ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပတိၢ်နီၣ်လီၤကဒီးသးဒီး FS Karen History လံနၤနီၤ. အဃိန့ၣ်ဒီး ဘၣ်ဃးကဒီးလၢမိၤဆိသၢဂၤအဂ့ၢ်နၤနီၤ, လံာ်ခံဘ့ၣ်တဘ့ၣ်နီၤ အကူတၢနၤနီၤ အကူတၢ. အဃိန့ၣ်ဒီး ပှၤအိၣ်ခိးကွၢ်လၢ်ခိၣ်ဒုးတဘျုးဂၤကဲလံနၤနီၤ. အဃိဘၣ်ဆၣ်သနာ်က့ဒီး တချုးလၢပလဲၤလၢတၢ်တဲလၢအသီဒံးဘၣ်န့ၣ်နီၤ အဲၣ်ဒိးတဲတစဲးဖိနီၤ. ဘၣ်မနုၤဃိလဲၣ် သရၣ်ကၠီၤထ့သ့ၣ်မ့ၢ်ဂ့ၤနီၤ ဘၣ်ဃးတၢ်တဲလၢအိၣ်ဒီးအစဲးသ့ၣ်တဖၣ်န့ၣ်မ့ၢ်ဂ့ၤနၤနီၤ. အဃိန့ၣ် ယက့ၤပာ်ဖှိၣ်သ့ၣ်တဖၣ်န့ၣ်နီၤ ယက့ၤပာ်ဖှိၣ်လၢပှၤကညီလၢအဲၣ်ဒိးကနၣ်ဝဲသ့ၣ်တဖၣ်န့ၣ်လီၤ. တနီၤနီၤဒုးအဲၣ်ဒိး မ့ၢ်တအဲၣ်ဒိးကနၣ်ဝဲဒီး တၢ်ဂ့ၢ်ကီတအိၣ်ဘၣ်နီၤ တဘၣ်နီတမံၤဘၣ်နီၤ. အဃိန့ၣ် တနီၤနီၤဆိကမိၣ်ဝဲလၢတၢ်တဲန့ၣ်အသီနီၤ. အဃိန့ၣ် တမ့ၢ်အသီဘၣ်နီၤ တၢ်တဲလၢအိၣ်လီၤစဲးသ့ၣ်တဖၣ်လၢအပူၤကွံာ်သ့ၣ်တဖၣ်န့ၣ်ဒီး အကတၢၢ်ကတၢၢ်လံ. အဃိန့ၣ် ယက့ၤပာ်ဖှိၣ်က့ၤန့ၢ်က့ၤဒီး ပှၤကညီတနီၤနီၤလၢဃုဝဲတဘၣ်ဘၣ် တနီၤနီၤဃုဝဲတသ့ဘၣ်မ့ၢ်အိၣ်နီၤ တနီၤနီၤအဲၣ်ဒိးက့ၤကနၣ်က့ၤဝဲနီၤ. အဃိန့ၣ် ယက့ၤပာ်ဖှိၣ်န့ၢ်က့ၤအဝဲသ့ၣ်ယနီၤ ဆိကမိၣ်ဆိကမးနီတမံၤတဂ့ၤနီၤ. အဃိတမံၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ်နီၤ ပကလဲၤလၢမိၤဆိဖါကညီ ဖါထါကြဲးဒီးဖါဆံးနီၤ. အဃိန့ၣ်ဒီး စးထီၣ်မ့ၢ်လၢမိၤဆိသၢဂၤအံၤနီၤ ဒီးဖုမံန့ၣ်နီၤ အဝဲသ့ၣ်သ့ၣ်န့ၣ် လဲၤဃုဝဲကသံၣ်ဖီဟဲက့ၤ ပူၤဝဲလီၢ်ခံန့ၣ်နီၤ မၤကူစါယါဘျါဝဲဒၣ်ပှၤဒူဖိတဝီဖိအိၣ်လၢယံၤအိၣ်လီၢ်ဘူးနီၤ ဘၣ်ဃးတၢ်ဆါသ့ၣ်တဖၣ်န့ၣ်နီၤ ကူစါယါဘျါတဝီသးပှၢ်နာ်က့သ့ၣ်ဒီး အတၢ်ဆူးတၢ်ဆါန့ၣ် ဘျါက့ၤလၢာ်လံနၤနီၤ. အဃိန့ၣ် အိၣ်ကဒီးဝဲတနံၤဘၣ်တနံၤ တနံၤဘၣ်တနံၤနၤနီၤ. အဃိန့ၣ်ဒုး တဲပိစၢ်န့ၣ်ဒီး တၢ်စူၤခါဒုးဘူးထီၣ်ကတလၢလံနီၤ ကတုၤလီၤလၢတၢ်ဂိၢ်ခါလီၤနၤနီၤ. ဘၣ်တနံၤန့ၣ်နၤ တၢ်ကိၢ်မုၢ်ဝါထီၣ်လံနီၤ တၢ်ကိၢ်လီၤဘီယဲၢ် ဘီယဲၢ်ဘီယဲၢ်နၤနီၤ. မ့ၢ်ထိၣ်ဖိလံၣ်ဖိဧါ သ့ၣ်ဖိဝၣ်ဖိဧါနီၤ ဘၣ်ဃးလၢအဝဲဒၣ် ထံကျိကွၢ်ခံသ့ၣ်မး ယွၤလီၤရဲၣ်ရဲၣ် ဒ့ၣ်ဖိညၣ်ဖိဒီး ပှၤယူၤနကွၢ်ဂ့ၤမးနၤနီၤ. အဃိန့ၣ်ဒီး ဘၣ်တနံၤန့ၣ်နီၤ ပှၤကညီအိၣ်ဒီးဝဲတဂၤယဲၢ်နၤ ပှၤကညီတဂၤန့ၣ် ဟဲဝဲဒၣ်လၢဝဲဒၣ်ဖါကညီဟံၣ်နီၤ ဟဲက့ၤမၤတူတူကိး ဝဲကညီ ဝဲကညီနၤ. ဖါကညီဘၣ်လၢဂဲၤထၢၣ်ပျၢ်မဲာ်ပျၢ်နါ မတၤတဂၤဟဲကိးကဒီးတၢ်တဂၤလဲၣ်နီၤ. အဝဲကွၢ်လီၤလီၤထံၣ်ဝဲလၢတဝီသးပှၢ်ဝဲဒၣ် ပှၤတဂၤနၤဧၢနၤ. ဒီးဘၣ်လီၤခွါတဝဲဒၣ် နတၢ်နဟဲကိးသးလၢမုၢ်ဆ့ၣ်ဂီၤခီမ့ၢ်ဘၣ်မံၤဟီ မ့ၢ်တၢ်လိၣ်တၢ်လဲၤအိၣ်သးကၠိကၠိဟီ. တမ့ၢ်ဘၣ် ခွါညီတဝဲဒၣ်အံၤဒုး တဝီသးပှၢ်ဒီးမၢသးဟဲကိးနသုတဝဲဒၣ် အတၢ်ကတဲသုတၢ်ဂ့ၢ်တၢ်ကျိၤတစဲးဖိတမှဲးဖိ အမၢနသုသၢဂၤလဲၤဖါဆံးလၢဖါထါကြဲးန့ၣ်တဝဲဒၣ်. ဘၣ်ဆၣ်သနာ်က့ဒုး သးတလဲၤတဲပျးဘၣ် အဝဲသ့ၣ်သ့ၣ်ခံဂၤန့ၣ်ဒုးဘၣ်တဝဲဒၣ်. အဃိန့ၣ်ဒီး နလဲၤတဲကျၢၤက့ၤပှၤခံဂၤန့ၣ်ထံၣ်တဝဲ ဒီးဘၣ်နီတမံၤဝဲလၢခွါတဝဲ သးကတဲကျၢၤထီၣ်ဝဲတဝဲ. တဘျီဒုး တဝီသးပှၢ်ပှၤကဲမ့ၢ်တမံၤမ့ၢ်ဂ့ၤဒုး သးကက့ၤဆိထီၣ်တပဲာ်ဒီး တဲကတၢၢ်လီၤတဝီသးပှၢ်န့ၣ် ဟဲက့ၤတၢ်နီၤ. တဘျီဒုး ဖါကညီန့ၣ် အဝဲပျၢ်မဲာ်ပျၢ်နါဝံၤလၢာ်ကၠီလီၤဒုး လဲၤဝဲလၢဖါဆံးဒီးဖါထါကြဲးအိၣ်န့ၣ်နီၤ. လဲၤတဲပျးဝဲတၢ်ဂ့ၢ်တၢ်ကျိၤလၢတဝီသးပှၢ်န့ၣ် အဲၣ်ဒိးထံၣ်လိာ်သးလီၤသ့သ့နီၤ. တဘျီဒုး မ့မ့ၢ်လၢမိၤဆိဖါဆံးအီၤတဲ ဒီးတဝီသးပှၢ်ဒုးကိးထံၣ်ပသၢဂၤမ့ၢ် မတၤဒုးတၢ်လိၣ်တၢ်လဲၤအိၣ်ကၠိကၠိလဲၣ်နၤ. တဘျီဒုးဖါထါကြဲးတၢ်ပှၤဆံးတဝဲ တဲပိာ်တဲအါတၢ်တဂ့ၤတဝဲဒၣ် ပထၢယံာ်ထီၣ်တၢ်ဆၢကတီၢ်ယံာ်တပ့ၢ်ဘၣ်တဝဲဒၣ် ကုတချုးတၢ်ခံလၢၤဘၣ်ဒီး ကဲပလဲၤထံၣ်တဝဲဒၣ်. တဘျီန့ၣ် အဝဲသ့ၣ်သၢဂၤန့ၣ်ဟဲဝဲနီၤ ဟဲဟဲတုၤဖဲတဝီသးပှၢ်ဟံၣ်ပူၤလီၤန့ၣ် ပှၤလၢတဝီသးပှၢ်ဟံၣ်ပူၤန့ၣ် အိၣ်ဒီးဝဲဒၣ်ဖါတံၢ်ဒီတဂၤယဲၢ်နၤ. ဖါတံၢ်ဂၤတဲပိာ်စါန့ၣ် တၢ်ကဲဒၣ်ပှၤတမှံၤလၢဃၣ်ဃၢၤနၤဧၢ. တဘျီလဲၤထီၣ်တုၤဘျီဒုး တဲဝဲတဝီသးပှၢ်န့ၣ်နီၤ ကဲဝဲဖါတံၢ်ဒီးတဝီသးပှၢ် နကိးထံၣ်ပသၢဂၤမ့ၢ် တၢ်လိၣ်တၢ်လဲၤအိၣ်ကၠိကၠိဧါ. တၢ်လိၣ်တၢ်လဲၤဒုးအိၣ်မးဖိဒိၣ်တဝဲဒၣ် အံၤဒီးဖါတံၢ်တံနိတဂၤဒီးအိၣ်လၢတဝီဃၣ်ဃၢၤန့ၣ်တဝဲဒၣ် အဃိန့ၣ် အဲၣ်ဒိးဟဲဃ့နသုတၢ်မၤစၢၤဒီး တဘျီဖါကညီန့ၣ်ကွၢ်ဃီတံနိဒီးဖါလီၤဖါတံၢ်တဝဲဒၣ် မ့ၢ်သးဘၣ်မၤစၢၤနၤမနုၤတၢ်ဂ့ၢ်တၢ်ကျိၤလဲၣ်တဝဲဒၣ်. တဲဝဲဒၣ်ဖိဒိၣ်တဝဲဒၣ် ဖါတံၢ်ဒုးအိၣ်လၢတဝီလၢအယံၤန့ၣ်တဝဲဒၣ် ကဘၣ်ဟဲဒၣ်ဒီဒီနံၤညါ အဃိန့ၣ် ပဒူပတဝီဒုးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတခါတဝဲဒၣ်. တၢ်ကီတၢ်ခဲကပှၤနးနးကျၢၤကျၢၤနၤ အဃိန့ၣ် ပဒူဖိတဝီဖိသ့ၣ်တဖၣ်န့ၣ်ဒီး ပှၤကညီန့ၣ်လီၤမၢ်ဝဲဒၣ်သၢဂၤတဝဲဒၣ်. ပှၤကညီလီၤမၢ်သၢဂၤန့ၣ်တဝဲဒၣ် အဝဲပူၤကွံာ်ခံနွံလံတဝဲဒၣ် ပူၤကွံာ်ခံနွံန့ၣ် ပှၤကညီလီၤမၢ်သၢဂၤန့ၣ် အလီၤမၢ်ပိၢ်ပၢ်ကလဲၣ်ဒီး ပတသ့ၣ်ညါယဲဘၣ်. အဃိန့ၣ် ပှၤဒူဖိတဝီဖိဖဲတဝီဖဲပအိၣ်တဖျၢၣ်န့ၣ် နာ်က့သ့ၣ်ဒီး ဃ့ထီၣ်ဟးလီၤတဘူးလၢၤက့ဘၣ်. တနီၤနီၤကဟးဃုအီၣ်ဃးတၢ် ဟးဃုအီၣ်ဃးတၢ်တဘူးလၢၤက့ဘၣ် ဟးလၢအယံၤနာ်က့သ့ၣ်တဘူးလၢၤက့ဘၣ်တဝဲဒၣ်. ဘၣ်မနုၤဃိလဲၣ် ပှၤကညီလၢလီၤမၢ်သ့ၣ်တဖၣ်န့ၣ်ဒ်န့ၣ် အလီၤမၢ်လၢကျဲဒ်လဲၣ် ဒီးပတသ့ၣ်ညါနီၤ ပှၤပျံၤတၢ် ပှၤဖုးတၢ် ပှၤဖံးအီၣ်တၢ်တဘူၣ် ပှၤမၤအီၣ်တၢ်တဘူၣ်လၢၤ. အဃိန့ၣ် ပဒူဖိတဝီဖိသ့ၣ်တဖၣ်န့ၣ် ပတၢၣ်ပီၣ်တၢၣ်ပီလီၤသးနီၤ ပနၢ်ဟူလၢဖဲတဝီတဖျၢၣ် နသုတဝီတဖျၢၣ်ဒီး အိၣ်ဒၣ်မိၤဆိသၢဂၤနီၤ လၢအဒူအကိၤလၢအဖံးန့ၣ်တဝဲဒၣ်. အဃိန့ၣ် သးဟ့ၣ်လီၤသးသးဒီးသးဟဲလၢ နသုအိၣ်လီၤ ဒိၣ်ဒၣ်အံၤဒ်ဖါတံၢ်ဒ်တသ့ၣ်ညါဘၣ်နီၤ ကဘၣ်မၤယဲလဲၣ်ယဲလဲၣ်န့ၣ် အဃိန့ၣ်ဒီး ပအဲၣ်ဒိးဃ့နသုတၢ်မၤစၢၤ တၢ်တဲအီၤဖိဒိၣ်. တဘျီန့ၣ် ဖါထးကြၢးန့ၣ် ကနၣ်ထံတၢ်ဃဲဃဲ ဖါထးကြၢးတဲပှၤဒီးဖါတံၢ် နတၢ်ဖံးတၢ်မၤတခါဒ်မၤစၢၤနၤမ့ၢ်နၤတဝဲဒၣ်. ဒီးပှၤကညီဒီးလီၤမၢ်ဒီး တထံၣ်တၢ်ခိၣ်လူၤတၢ်ခိၣ်လီၤနီတမံၤမံၤဒီး ပကဘၣ်ဟးဃုဘၣ်ဖးကိးညီသ့နၤတၢ်အံၤ ဘၣ်မၤဒီးယလဲၣ်နၤအံၤ. တဘျီန့ၣ် ဖါတံၢ်န့ၣ် ထုးထီၣ်လၢထၢၣ်ပူၤနီၤ, အဝဲထုးထီၣ်လၢထၢၣ်ပူၤန့ၣ်တမံၤနီၤ, ထီၣ်လီၤန့ၣ် အဝဲဟ့ၣ်လီၤဖါတၢ်ကြဲးန့ၣ် ဖါတၢ်ကြဲးကွၢ်လၢဖုမၤစၢၤပူၤဒီး, ဝဲဒၣ်ဖါတံၢ်ဒီး တၢ်ဒံးတဘ့ၣ်လီၤဃာ်မး ထိၣ်ဒံးဆီဒံးလဲၣ်ဒိၣ်ဒၣ် ဒီးဘၣ်ဆၣ်သနာ်က့ဒီး မ့ၢ်အဒိၣ်အထီတၢ်လဲၣ်နၤ, ကွၢ်ဃီဒီး တၢ်ဒံးတဘ့ၣ်ဒ်မ့ၢ်ထိၣ်ဒံးမ့ၢ်ဒီးယၤန့ၣ် အဒိၣ်အထီတၢ်လဲၣ်နၤ, ကွၢ်ဝဲ ဝဲဆံး, မ့ၢ်နကွၢ်ညါတၢ်ခါယမ့ၢ်နသ့ၣ်ညါယၤ, ဖါဆံးကွၢ်ဒီး ကၠီကျီဘီဒိၣ်ဒၣ်, စးထီၣ်မ့ၢ်အိၣ်ဖျဲၣ်လၢမိၢ်ဟၢဖၢပူၤန့ၣ်ဒီး ထိၣ်ဒံးယဲဒီး ယဒိၣ်ယဲယဲဒီး တထံၣ်ဘၣ်နီတဘျီနၤနီၤ, ဘၣ်ဆၣ်သနာ်က့ အယီၢ်န့ၣ် လီၤတိၢ်လီၤဆီ အတၢ်န့ၣ်သူဘီသူဘီသူဘီဒိၣ်ဒၣ်, အဃိန့ၣ် လီၤဃာ်လၢသးထံၣ်ဘၣ်တဘျီနၤ မ့ၢ်သးတိၢ်နီၣ်တဘၣ်ဘၣ်နၤ, တဘျီဝဲကြဲ, တၢ်တဲအီၤဝဲဆံး, မ့ၢ်ဘၣ်ဖါဆံးန့ၣ် တဲဝဲဒၣ်ဖါကညီန့ၣ်နီၤ, ကညီဒိၣ်ဒၣ် နကမၤက့ၤလီၤတဲဝဲ မၤက့ၤကလဲၣ်ဒ်မၤတဘၣ်ဘၣ်ဒိၣ်ဒၣ် ဟဲလဲၤကွၢ်ဆီထိၣ်ဒံးဘျီတဲဝဲ, အကွၢ်ဝဲတၢ်ဒံးတဘ့ၣ်န့ၣ်နီၤ ကွၢ်, အတၢ်မ့ၢ်အိၣ်သပှၢ်ကတၢၢ်ဒံးဘၣ်ဒီးပှၤ ကနၣ်လၢအဒံးတဘ့ၣ်ဒံးဘၣ်ဒီးမိၢ်ပှၢ်ဒီး ကဖးဒိၣ်တဘ့ၣ်နၤဧၢနၤ, ဘၣ်ဘၣ်တဘၣ်ဘၣ်ဒံးဘၣ်ဒီး ပၢၢ်တုၤလၢကဆီဖိမးကၠီၤထီၣ်န့ၣ်ဂၤသ့နၤ တၢ်မၤဒ်ပတသ့ၣ်ညါလီၤတံၢ်ဘၣ်တဲဝဲဒၣ်, အဃိန့ၣ် မံၤမ့ၢ်ဒီး ပကလဲၤစၢ်ပၠး လၢဖါတံၢ်န့ၣ်တဝီ ပကလဲၤကွၢ်ဆိဝဲယၤတၢ်အိၣ်သး ပကဘၣ်မၤစၢၤဝဲသ့ၣ်သ့ၣ်လၢကျဲဒ်လဲၣ်, တဘျီဒ်တဝီသးပှၢ်တဲ တၢ်တဲဖိဒိၣ်တဲဝဲဒၣ်, ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဟီဒ်န့ၣ် ဘၣ်ဃးပှၤဘၣ်မူဘၣ်ဒါလၢအဝဲဒၣ်ဘူးထီၣ်လၢဝ့ၢ်တကုာ်နီၤဒ်န့ၣ် တၢ်ကဲထီၣ်သးဒီးဒူဖိတဝီဖိလၢခဲန့ၣ်တဖျၢၣ်နီၤန့ၣ် အဝဲသ့ၣ်သ့ၣ်န့ၣ်သ့ၣ်ညါဝဲဒၣ်လၢာ်လံနီၤ. အဃိန့ၣ် အဝဲသ့ၣ်သ့ၣ်ဒီးအဲၣ်ဒိးဝဲဒၣ်လၢနသုသၢန့ၣ် ကဲဝဲဒၣ်မိၤဆိလၢအဖျဲး မိၤဆိလၢအဒူအဃိတဲဝဲဒၣ်. အဃိန့ၣ် အဝဲသ့ၣ်သ့ၣ်ဒီးမၢဝဲဒၣ်နသုလဲၤမၤစၢၤဝဲဒူဖိတဝီဖိသ့ၣ်တဖၣ်န့ၣ်နီၤ တသ့ဖဲသ့နီၤ. ဘၣ်မနုၤဃိလဲၣ် နသုကဘၣ်လဲၤန့ၣ် သုကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဘၣ်ဃးလၢတၢ်ဖံးတၢ်မၤတခါဒ်န့ၣ်နီၤ တမ့ၢ်တၢ်လီၤညီညီဘၣ်နီၤ. အဃိန့ၣ်ဒီး အဝဲသ့ၣ်သ့ၣ်န့ၣ် ဟ့ၣ်ပရၢဆၢလီၤနသုဒီး တၢ်တမံၤတဲဝဲဒၣ် လၢသ့ၣ်တၢ်သၢဖျၢၣ်န့ၣ် အကိပူၤန့ၣ် တၢ်တဲ ပှၤတဘျီန့ၣ် အဝဲသ့ၣ်သ့ၣ်လဲၤကွၢ်န့ၣ် ပှၤသ့ၣ်တၢ်ဖးထီသၢဖျၢၣ်နၤဧၢနၤ. တဘျီန့ၣ် အဝဲအုၣ်ထီၣ်ဝဲခိၣ်ခွါ ခွါ ခွါနၤ အုၣ်ထီၣ်ဝဲခိၣ်လီၤထံၣ်ဝဲလၢကျိန့ၣ်သၢခိၣ်နၤ တၢ်လီၤဂာ်သးတခိၣ်ဃီလီၤနၤ ကျိသၢခိၣ်န့ၣ်လီၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤကၠီၤထီၣ်ကွၢ်န့ၣ် ပှၤကျိတခိၣ်ဒ်အတယၢၢ်န့ၣ်ဒ်ပှၤ အတဖှံဘၣ်တဃၢဘၣ်နီၤ မ့ၢ်ကၠီၤဝဲမ့ၢ်ခးဒၣ်န့ၣ် အတယၢၢ်န့ၣ်ဘၣ်ပိာ်လီၤ တၢ်တဲဝဲဒၣ်နီၤ. တဘျီဒီး မ့မ့ၢ်ဖးကညီန့ၣ် တဲဝဲဒၣ်တဝီသးပှၢ်န့ၣ် ပှၤဝဲဖါတံၢ် ဒီးကျိသၢခိၣ်ကျိမနုၤလဲၣ် တဲဝဲဒၣ် ဘၣ်ထံၣ်ဝဲနီတဘျီလဲၣ်. ဒီးကျိသၢခိၣ်န့ၣ် ပှၤကိးဒၣ်ဝဲဒၣ် ပှၤကိးဒၣ်ကျိ river မး ကျိခါအံၤ ခ့ခါအံၤန့ၣ် ပှၤတဲဝဲဒၣ် အကၠိန့ၣ် ဆူၣ်တၢ်မးတဲဝဲဒၣ် နခးန့ၣ်ဘျၢတဘျၢက့ၤနီၤ နခးန့ၣ်ဘျၢတဘျၢက့ၤ ဘၣ်ဘၣ်ဃးလၢအကၠိလၢအဆူၣ်တကပၤဒ်န့ၣ်နီၤ ဆူၣ်ဒိၣ်န့ၣ်နကျိလၢ နသုသၢန့ၣ်သူဒ့ တကးဒံးဝဲန့ၣ် ပတုၤလၢကဆီဒီဒီဒုန့ၣ် နခးတပှၢ်တၢၢ်န့ၣ်နီၤ မ့ၢ်ဘၣ်ဖးခၢၣ်ဒၣ်န့ၣ် ရံးလီၤပှၢ်တၢၢ်န့ၣ် တဟူးတဂ့ၤနီတထံၣ်လၢၤဘၣ်တဲဝဲ ပှၤတဘျီန့ၣ် တၢ်ဘၣ်သူယလီၤတၢ်တဲဖါတံၢ် ဘၣ်သူအီၤဒ်တကီဘၣ်တဲဝဲအနံၣ်န့ၣ် တဘျီန့ၣ် တဝီသးပှၢ်န့ၣ် ထုးထီၣ်ပၠးန့ၣ် ဘၣ်ဆၢယဲၢ် ခရခရ ပှၤန့ၣ် ပှ့ၤနုာ်လီၤလၢချံ ပှ့ၤနုာ်လီၤချံ ဆဲးထံၣ်ခးထံၣ် river လၢညါဒံးဧါ ဒ်အတညီဘၣ် တကီဘၣ်တၢ်တဲ ပှၤတဘျီန့ၣ် ဖးကညီဖးဆံးအဖးထးကြၢးနီၤ အဝဲသ့ၣ်သ့ၣ်သၢန့ၣ် ထုးထီၣ်ဝဲ river တၢ်တခိၣ်န့ၣ်နီၤ ဆဲးထီၣ်ပၠးဝဲခရခရ ပညိၣ်ကပျၢ်ဝဲကွၢ်ပၠးဝဲ ပှၤထံဆါနၤနီၤ တဘျီန့ၣ် တဝီသးပှၢ်န့ၣ် တဲကဒီးတကးဒံးဘၣ်န့ၣ် ဒီးဖဲသ့ၣ်တၢ်ပူၤန့ၣ် အိၣ်ဒီးကျိချံဒီဒူၣ်တဲဝဲဒၣ် လၢသုသၢဂၤန့ၣ် အဂီၢ်န့ၣ် ကျိချံန့ၣ် အိၣ်ခံကလုာ် အခိၣ်ဘီၣ်တကလုာ် အခိၣ်ပှၢ်တကလုာ် တဲ မ့မ့ၢ်လၢအခိၣ်ပှၢ်တကလုာ်န့ၣ် နကဘၣ်ခးဆၣ်ဖိကီၢ်ဖိလၢအဘ့ၣ်တီၢ်တကလုာ် မ့မ့ၢ်လၢအဘ့ၣ် အဝဲဒၣ် ကျိချံလၢအဘီၣ်တကလုာ်န့ၣ် နကဘၣ်ခးဆၣ်ဖိကီၢ်ဖိလၢအဘ့ၣ်န့ၣ်ဘူးတဲဝဲဒၣ် အဃိန့ၣ်ဒုး ဘၣ်ဃးလၢသုကဲဒၣ်မိၤဆိသုတၢ်လဲၤခီဖျိဒုးအိၣ်တဘၢၣ်ဘၢၣ်ဒံးဘၣ်ဒီး ဖါတံၢ်ဒုးတဘၣ်လိၣ်တဲပၠးန့ၢ်သုလၢၤဘၣ် ဆၣ်ဖိကီၢ်ဖိဖဲလဲၣ်တကလုာ်လဲၣ် အဘ့ၣ်တီၢ် ဖဲလဲၣ်တကလုာ်အဘ့ၣ်ဘူး တၢ်တဲအီၤ တဲဝံၤလီၤန့ၣ် တဝီသးပှၢ်နံၤ တဲဂ့ၤလၢကွဲမး နံၤဒီးမိၢ်လံၤမိၢ်လံၤနီၤနီၤ တဘျီဒီး ဖးကညီတဲဝဲတဝီသးပှၢ်န့ၣ် ပှၤဒီးဖါတံၢ် မ့ၢ်ကဲန့ၣ်ဒုး နကမၢပလဲၤမၤစၢၤဝဲဒၣ်ဖါတံၢ်တံနိရၤစ့လဲၣ် တၢ်တဲအီၤ ဒ်ဒၣ်နသုလဲၤခဲအီၤဘၣ်လီၤ တၢ်တဲအီၤဖိဒိၣ် အဂၤတမံၤဒီး နဖါတံၢ်တံနိတဂၤဒုး ဟဲဒၣ်ဒ်တၢ်လီၢ်ယံၤရၤမး ဟဲန့ၣ်ဟဲကၠီဃုာ်လၢလံတဲဝဲဒၣ် အဃိန့ၣ် အဝဲဟဲဘၣ်လံမၢသးကမၢမံအိၣ်သကိးသးတနၤ ခဲမုၢ်ဆ့ၣ်ကဒီးတဂီၤဒီးမးဒီး သုလဲၤ တၢ်တဲအီၤ န့ၣ် ပှၤတဲသကိးတၢ်မ့ၢ်န့ၣ် နံၣ်နူနံၣ်နူဝံၤလီၤန့ၣ် ပှၤဖးကညီဖးတၢ်ကြဲးဖးဆံးန့ၣ် ပှၤဝဲသ့ၣ်သၢန့ၣ် ကၠီဝဲကျိဒီးအဃိန့ၣ် ပှၤသူၣ်ခုသးခုနၤဧၢနၤ ပှၤကၠီဒီးကျိချံပာ်သးလီၤက့ၤဝဲလၢဟံၣ်ဃီန့ၣ် က့ၤကတဲာ်ကတီၤဘၣ်တၢ်ဖိတၢ်လံၤဝံၤလံနၤနီၤ ပှၤပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤလံနၤ မုၢ်ဝါထီၣ်ကဒီးတဂီၤန့ၣ် ပှၤဖးကညီဖးထးကြဲးဖးဆံးနီၤ အဝဲသ့ၣ်သ့ၣ်သၢန့ၣ် ဟဲဝဲလၢတဝီသးပှၢ်ဟံၣ်နီၤ ဟဲတုၤဝဲတဝီသးပှၢ်ဟံၣ်လီၤဒီး ကွၢ်ဖဲတဝီသးပှၢ်ဟံၣ်မဲာ်ညါန့ၣ် ပှၤမ့ၢ်ဖါတံၢ်တံနိတဂၤန့ၣ်နီၤ ပှၤကၠီဒီးဝဲကျီၢ်ဖးဘီခံန့ၣ်နီၤ ပှၤတပြံဘၣ်နီၤ ကျီၢ်ဖးဘီခံန့ၣ်ဒ်န့ၣ် ပှၤတပြံဘၣ်နီၤ အနၢၤဒီးကၠူပြံနီၤ ထီထီၣ်ဝဲလံလီၤဝံၤလၢာ်လီၤလၢကဲ တၢ်ဖါတံၢ်ပဖျိးထီၣ်တၢ်တဲအီၤ မ့မ့ၢ်လၢတဝီသးပှၢ်တဲကဲဖိဒိၣ်နီၤ အံၤဒ်လဲၣ်ဒီး မၢသုပူၤဖျဲးဒီးတၢ်အၢတၢ်သီတၢ်ခိၣ်ကၠူတၢ်ကနၣ်အ့ၣ် တၢ်တဂ့ၤတၢ်တဝါဘၣ်သ့ၣ်တဖၣ်န့ၣ် တၢ်တဲအီၤနီၤ မ့ၢ်ဖါတံၢ်ဒ်ကအိၣ်ခိးကနၣ်ဘၣ်ဃးဒီးတၢ်ကစီၣ်လၢအဂ့ၤဖဲလီၤ တၢ်တဲအီၤ န့ၣ် ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် တချုးထီၣ်လၢလ့ၣ်ပူၤနီၤ ပှၤဟဲကံလိၣ်အယံၤတဂၤန့ၣ် ကိးဝ့ၢ်ဖုလံ ဝ့ၢ်ဖုလံ အိၣ်ခိး အိၣ်ခိးတဲဝဲ လဲၤဒ့တဂ့ၤ လဲၤတဂ့ၤ အိၣ်ခိး အိၣ်ခိး အိၣ်ခိးတဲဝဲ ပှၤနီၤ ဟဲကံဘူးထီၣ်ဘူးထီၣ်လၢဖးကညီကွၢ်ဒီး ပှၤဒီးဖီလီၤဒီးဖုမံ ဒီးဘၣ်မံမံအီၤဒၣ် ပ ပှၤဘၣ်ဒုးဘၣ်နီတမံၤဘၣ်ဖုက့, တဲဝဲဒၣ်အံၤဒုးဖုဒုးသ့ၣ်ညါန့ၣ် သုကလဲၤတၢ်လီၢ်ယံၤအဃိန့ၣ်ဒီး ဖုဒုးဟဲကၠီန့ၢ်သုဆီညၣ်ကၣ်တၢ်တဲအီၤ, နသုလဲၤလၢကျဲ နသုမ့ၢ်လီၤဘှံးလီၤတီၤဒီး မ့ၢ်လီၤဘဲသ့ၣ်မတၤဒီး နအီၣ်လၢကျဲန့ၣ်တဲဝဲ. တဘျီဒီးဖါထးကျဲဒီးကွၢ်ဃီဖုမံနီၤ, ဒီးဖဲလဲၣ်ဖုမံ, တၢ်တဘျီညါနတလဲၤပျးပခံလံယၤတၢ်တဲအီၤ. ဖုလံၤတဲဝဲဒၣ် အံၤဒုးဖုနာ်က့ သူၣ်က့သးပှၢ်ဒီးဒိၣ်လၢဖါတံၢ် ဖုတလဲၤညီလၢၤဘၣ်, ဖုဆိကမိၣ်သးကအိၣ်ဘှံးအိၣ်သးညီနီတတီၤဖိတၢ်တဲအီၤ. ဖါကညီတဲအီၤ ပှၤဖုဒၣ်အံၤ နတလဲၤလီၤဒီးတၢ်တယုၢ်သညိထီၣ်ဝဲလၢၤဝဲသ့ၣ်ဒၣ်အံၤ, အပှၤတၢ်ကျဲ ဒီးပသူၣ်က့သးပှၢ်လၢပျၢ်အိၣ်ဘှံးအိၣ်သးဝဲဖုယုၢ်မး တဲဝဲဒၣ်. အဃိန့ၣ်ဒီး မၤယဲယဲတဲဝဲဖုဒၣ်, နသုလဲၤတၢ်ဖံးတၢ်မၤမ့ၢ်ကဲထီၣ်န့ၣ်နီၤ ဟဲက့ၤလၢဖုနီၤ, ဘၣ်ဃးလၢသံးလံာ်ပံးသ့ၣ်မတၤန့ၣ် ဖုကထုးထီၣ်ခဲလၢာ်, ဖုဒုးအဝဲဒၣ်ဘၣ်ဃးလၢဆီကရၢ ထိၣ်ဒ့ၣ်ကရၢအိၣ်ဒီဒံးအတၢ်တဲအီၤ ဖုတဲ ပှၤဖါတၢ်ကျဲ မ့ၢ်န့ၣ်ထံဆးထံဆးတၢ်တဲအီၤ, ဒ်ပကလဲၤကရီ ပကဟဲက့ၤကရီလီၤတၢ်တဲအီၤ. တဘျီဖါကညီတဲအီၤ ဒီးဖုတၢ်ဘျုးနီၤ မံၤမ့ၢ်ဒီးပမၤယံာ်မၤနီၢ်သးလၢၤဘၣ်, ယံာ်မုၢ်ကဟဲထီၣ်ထီန့ၢ်ဘၣ်ဒီး ကဲပဖျိးတခီတၢ်တဲအီၤ. ပှၤဆၢဂ့ၤဆၢဝါလိာ်သးဝံၤလီၤဒီး မ့မ့ၢ်ဖုမံတၢ်တဲအီၤ ကဲဖုလံၤနီၤ သုမ့ၢ်လဲၤဒီးမၢသုတၢ်ဖံးတၢ်မၤလၢ သ့ၣ်တဖၣ်န့ၣ် လၢထီၣ်ပှဲၤထီၣ်တၢ်တဲအီၤ. ဆၢဂ့ၤဆၢဝါတဝီသးပှၢ်ဒီးဖုမံဝံၤလီၤဒီး ပှၤဒၢထီၣ်ဝဲလ့ၣ်နီၤ, ပှၤမ့ၢ်ဖါတံၢ်တံၢ်နိဒ်နီၤ နီၣ်ထီၣ်ဝဲလ့ၣ်နီၤ ကျီတီ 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 လွဲလွဲ လွဲလွဲ က့တက့ က့တက့နီၤ, ကျဲလၢညါဒ်နသ့ၣ်ညါတဲလီၤနီၤ, ကျဲဒ်လီၤဖျိလၢကြူးကြူးကြူးခရးတလၢာ်ဒီးလ့ဒီဒူၣ်ဒီထၢနၤနီၤ, ပှၤစၢထံးယါကြူးကြူးကြူးနီၤ, ပှၤမ့မ့ၢ်လၢကျီၢ်ဖးဘီခံဒ်န့ၣ် ပှၤတဲပိစါန့ၣ် ဂံၢ်ဆူၣ်ဒီးက့နၤဧၢနီၤ, ကျီၢ်ဖးန့ၢ်တပြံခံဒ်နၤ, ပှၤယိတပှၢ်တၢ်န့ၣ် လီၤဃာ်ဒီးသ့ၣ်ညါတၢ်လီၤဘှံးလီၤတီၤဝဲနီၤ, ပှၤနီၣ်ဒီးနီၣ် နီၣ်ဒီးနီၣ်နီၤ, မ့ၢ်တံၢ်နိနာ်က့သ့ၣ် နီၣ်လ့ၣ်တပၤတဘၣ်နီၤ, နီၣ်လံၤနီၣ်လီၤနီၣ်ဖျဲးတပှၢ်နီၤ. တဘျီန့ၣ်အဝဲသ့ၣ်န့ၣ် က့တက့ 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 က့တက့နီၤ, က့ဖးယံာ်က့ဘျီဒီးတံၢ်နိတဲကဲဒၣ်ဖိဒိၣ်သ့ၣ်နီၤ, အံၤဒ်ဘၣ်ဒီးလၢဆူမဲာ်ညါဒ်န့ၣ် အိၣ်ကဒီးဒီးထံကျိဖိတဘိတဝဲဒၣ် ပကလဲၤအိၣ်ဘှံးအိၣ်သါဖဲန့ၣ်နီၤ, သးကွၢ်လၢသးကျီသ့ၣ်တဖၣ်ဒီး သးကဘၣ်ပျဲအီၣ်ထံဖိနိဖိနီၣ်ဖိမံၤဖိဒဲးတၢ်တဲအီၤ. န့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် က့တက့ က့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  တုၤလီၤဖဲထံဖိကျိတဘိန့ၣ်လီၤန့ၣ် ပှၤ မ့မ့ၢ်လၢဖါတံၢ်တံၢ်နိန့ၣ်နီၤ, ဃဲၣ်လီၤဝဲကျီၢ်ခံဒုန့ၣ်နီၤ, ကျီၢ်ဖးတ့ၢ်ဟံးဒုန့ၣ်, ဃဲၣ်လီၤဝဲလီၤ ပျဲအီၣ်ဝဲထံ ပျဲအီၣ်နိလီၤဒီး အဝဲကၢတံၢ်ဃာ်ဝဲသ့ၣ်ကပၤန့ၣ်နီၤ, ခံန့ၣ် ပှၤနီၣ်တတီၤန့ၣ် နီၣ်လၢဟ့ၣ်နီၣ်ဘီၣ်လဲၤလဲၤနီၤ, ပှၤကျီၢ်ခံဒုန့ၣ် အီၣ်ဝဲဆါဖဲန့ၣ်နီၤ. တဘျီဒီး မ့မ့ၢ်အသ့ၣ်သ့ၣ်လွံၢ်နီၤ ဆ့ၣ်နီၤအီၣ်မ့ၤအီထံလၢသ့ၣ်ခီၣ်ထံးနီၤ, ဆ့ၣ်နီၤတဲသကိးတၢ်ဃဲ ဃဲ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 နီၤ ပှၤ တဘျီဒီး မ့ၢ်ဖါတံၢ်ဝဲဒၣ်တံၢ်နိတဂၤန့ၣ်နီၤ တဲဒၣ် ဒီးဖိဒိၣ် ဒူသဝီဒီး ဘၣ်က့ၤလီၤဘၣ်ဒီး မုၢ်ဘၣ်လီၤယီၤတစဲးဖိ တုၤလၢဒီး ဘူးတၢ်ဘူးလီၤလံတၢ်တဲအီၤ. န့ၣ် တဲသကိးဖဲန့ၣ်တဖျၢၣ်ဖိ အီၣ်မ့ၤအီထံ ဆ့ၣ်နီၤအိၣ်ဘှံးအိၣ်သါဝံၤလီၤဒီး ပှၤဖါတံၢ်နိန့ၣ်နီၤ ဘံထီၣ်ကဒီးကျီၢ်ဖးန့ၢ်ခံဒုန့ၣ်နီၤ. တဘျီန့ၣ် ဟဲက့ၤဒီးန့ၣ်နီၤ ဟဲက့ၤ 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 က့ၤမုၢ်ဘၣ်လီၤယီၤထီၣ် မုၢ်ဘၣ်လီၤထီထီၣ်ထီထီၣ်လီၤ ဖဲ 4 နၣ်ရံၣ်ဘျဲၣ်ဘျဲၣ်နီၤ ဟဲက့ၤတုၤမးယံၤလီၤ ဟံၣ်ခီၣ်ထံးနီၤ. ဟဲက့ၤတုၤလီၤဖဲဟံၣ်ခီၣ်ထံးလီၤဒီး ဖါတံၢ်တံၢ်နိန့ၣ်နီၤ ဃဲၣ်လီၤဝဲအကျီၢ်နီၤ ဘံဘၣ်ထီၣ်ဝဲအကျီၢ်မုၢ်မုၢ်နီၢ်နီၢ် ကဲဒီးဖိဒိၣ် အံၤဒ်န့ၣ် ဟဲက့ၤတုၤလၢဖါတံၢ်ဟံၣ်လံတဲဝဲဒၣ်. အဃိန့ၣ် တမံၤမ့ၢ်ဝံၤဒီး သုတၢ်ဖိတၢ်လံၤသ့ၣ်တဖၣ်န့ၣ် က့ၤထီၣ်ကၠီၤပာ်လၢဟံၣ်ပူၤန့ၣ် က့ၤထီၣ်မ့ၢ်ပာ်ဟံၣ်ပူၤမ့ၢ်ဝံၤမ့ၢ်လၢာ်မ့ၢ်စ့မး ပကတၢၣ်ပီၣ်တၢၣ်ပီၣ်ဒီး ဝဲဒၣ်တၢ်ဖံးတၢ်မၤတၢ်မၤတီၢ်ဒီးတၢ်တဲအီၤ. န့ၣ် တဘျီန့ၣ် အဝဲသ့ၣ်သ့ၣ်သၢန့ၣ် က့ၤထီၣ်ပာ်ဝဲလၢဟံၣ်ပူၤန့ၣ်နီၤ. က့ၤထီၣ်ပာ်ဟံၣ်ပူၤမၤဝံၤဝဲစ့လီၤန့ၣ် ပှၤဖါတံၢ်နိန့ၣ် ဟဲက့ၤထီၣ်လံနီၤ. ဟဲက့ၤထီၣ်တုၤဝဲဟံၣ်ပူၤတကၠိဖိလီၤ ကိးဝဲဒၣ်ဖိမုၣ်န့ၣ်နီၤ တဲတၢ်တဲဝဲဒၣ်အိၣ်ဒီးဖိမုၣ်ဒီးတဂၤယံၤနီၤ. တၢ်တဲဝဲဖိမုၣ်နီၤ ဖိမုၣ်နီၤ အိၣ်ယၤပၢ်တဲ ဟဲထီၣ်ကၠီၤန့ၢ်ပှၤတမှံၤပှၤတပျီၤထံဖိနိဖိဒဲး နကၠီသၢဂၤဟဲတုၤတၢ်တဲအီၤ. အဝဲအိၣ်လၢဟံၣ်လၢခံန့ၣ် တဲပိာ်စဲးဖီအီၣ်တဲအီၣ်တၢ်ယဲၢ်နီၤဝဲဒၣ် အဖိမုၣ်န့ၣ် အိၣ်အိၣ်အိၣ်ပၢ်တဲဝဲဒၣ် အိၣ်ခိးကၠိဖိ အိၣ်ခိးကၠိဖိတဲဝဲဒၣ်. ပှၤတဲကဒီးဘီကၠိဖိလီၤန့ၣ် ဝဲဟဲထီၣ်ကၠီၤန့ၢ်ဝဲထံဖိနိဖိလၢနီၤနီၤ. ဟဲထီၣ်ကၠီၤထံဖိနိဖိလီၤ ပှၤအဝဲသ့ၣ်သ့ၣ်သၢန့ၣ် ကွၢ်ဒီး ပၢ်တံၢ်တံၢ်နိအတၢ်ဖိမုၣ်အတၢ်ဒိၣ်ပိာ်မုၣ်ဂ့ၤယဲၢ်မ့ၢ်နီၤနီၤ တၢ်တလဲၤဒဲးဖိနီၤ နါတခံပြံပြံဖိနီၤ ကိာ်ပူၤဂီၤဖိပှၤဒိၣ်ပိာ်မုၣ်ဂ့ၤယဲၢ်နီၤ ဂ့ၤဒ်သိးပှၤကညီခိၣ်ကစၢၢ်ခိၣ်ကလိကျါအသိးန့ၣ်နီၤ. တဘျီဒီး ဟဲက့ၤပာ်လီၤထံဖိနိဖိလီၤဒီး ပၢ်ဒၣ်န့ၣ် ဟဲက့ၤတုၤဖးယံာ်လံဧါ. ဟဲက့ၤတုၤဒံးဘၣ် ပဟဲက့ၤတုၤကၠိဖိလီၤ အံၤဒ်ဝဲနကၠီသၢဂၤအံၤန့ၣ်နီၤ မိၤဆိသၢဂၤလၢပၢ်လၢအိၣ်ကၠိန့ၣ် ဒ်ဝဲကဟဲမၤစၢၤက့ၤ ကဟဲဃုက့ၤပှၤကညီလၢလီၤမၢ်သ့ၣ်တဖၣ်န့ၣ် တၢ်တဲအီၤ. ပျၢ်တဘျီန့ၣ် ဆၢဂ့ၤဆၢဝါလိာ်သးန့ၣ်နီၤ တၢ်တဲအီၤကၠီ ဒ်ဝဲသးဝဲသးမံၤလၢဖဲဝါ တၢ်တဲအီၤ. ဆၢဂ့ၤဆၢဝါလိာ်သးဝံၤလီၤဒီး အဝဲဖဲဝါန့ၣ်က့ၤဖီအီၣ်တ့ၤအီၣ်တၢ်လၢဟံၣ်လီၢ်ခံန့ၣ်နီၤ. တဘျီန့ၣ် ဖါတံၢ်တံၢ်နိန့ၣ် တဲဝဲဒၣ်မိၤဆိသၢဂၤန့ၣ်နီၤ တၢ်တဲအီၤပှၤဖိဒိၣ်နီၤ သးဖိမုၣ်တဂၤဒီးအိၣ်တၢ်တဂၤလီၤ တၢ်တဲအီၤ. အဃိန့ၣ် ဖါတံၢ်န့ၣ် သူၣ်ကိၢ်သးဂီၤလၢသးဖိမုၣ်တဂၤအဂီၢ်ယံၤနီၤ ဘၣ်သးလၢတၢ်ကလီၤမၢ်ဒီးပှၤ အတၢ်မ့ၢ်လီၤမၢ်ဒီး ဖါတံၢ်ဒုးဘၣ်ဒီးအိၣ်တသ့ဆိတသ့လၢၤဘၣ် တဲဝဲဒၣ်. အဃိန့ၣ် စးထီၣ်လၢ သးဖိမုၣ်အမိၢ်သံန့ၣ် တဲဝဲဒၣ် သးကွၢ်ဒိၣ်ကွၢ်ထီထီၣ်က့ၤသးဖိမုၣ်တဂၤန့ၣ်နီၤ သးဖိမုၣ်န့ၣ် ကွၢ်ထွဲမၤစၢၤသးတၢ်ကိးညိကိးမံၤလၢဃုာ်ပူၤလၢစ့ပူၤ နာ်က့သ့ၣ်ဂ့ၤမၤလဲၤလိာ် လၢဟံၣ်ပူၤဃီပူၤန့ၣ် မၤလဲၤလိာ်ယလီၤ တဲဝဲဒၣ်. အဃိန့ၣ် စးထီၣ်ဖဲတၢ်ကဲထီၣ်သးဝဲန့ၣ် ပှၤ သးဝဲဒၣ်သးသူၣ်ကိၢ်သးဂီၤလၢသးဖိမုၣ်ဖဲဝါဂၤအဂီၢ် တဲဝဲဒၣ်. အဃိန့ၣ် သးတမၢလၢဟးထီၣ်တၢ်ချၢလၢၤဘၣ် တဲဝဲဒၣ်. သးမၢမၤဒၣ်မ့ၢ်ဟံၣ်ပူၤဃီပူၤ ဟးထီၣ်တၢ်ချၢတဘၣ်လိၣ်ဟးယံာ်ယံာ်ဘၣ် မ့ၢ်ဘၣ်ဃးလၢဃုာ်ပူၤစ့ပူၤသ့ၣ်တဖၣ်န့ၣ် သးကဘၣ်မၤနၢ်ကၠိကလီၤ တၢ်တဲအီၤ. တဘျီဖါကညီတဲအီၤဒီးဖါတံၢ် တနလဲၤမၤတၢ်လၢဃုာ်လၢစ့သ့ၣ်တဖၣ်န့ၣ် တပျံၤတၢ် တၢ်တဲအီၤ. ပျံၤတပျံၤအဖိဒိၣ် ဘၣ်ဆၣ်သနာ်က့ဒီး ဖါတံၢ်နာ်က့သ့ၣ် တၢ်ဃုထၢတအိၣ် တံၤတဲ ဖါတံၢ်မ့ၢ်တမၤဘၣ်ဒီး ပှၤကညီလၢကဟဲမၤဒုးအီၣ်ဖါတံၢ်န့ၣ် တၢ်တအိၣ်နီတဂၤယဲၢ်. တဘျီန့ၣ်ဖါကညီသ့ၣ်ဖဲန့ၣ် ကနၣ်ဒီးမ့ၢ်ဒီးယဲနၤ ဖါကညီတသံကွၢ်ဒီးဖါတံၢ်န့ၣ် တမ့ၢ်ဖါတံၢ်န့ၣ် ကဲတဲပၠးသးစ့ပၠးသးတၢ်ဂ့ၢ်တၢ်ကျိၤလၢပှၤကညီသၢဂၤန့ၣ် လီၤမၢ်န့ၣ်တဲဝဲဒၣ် အခီၣ်ထံးခီၣ်ဘိန့ၣ် တဲဝဲ ပှၤကညီလီၤမၢ်န့ၣ် အလီၤမၢ်န့ၣ် တၢ်လီၢ်တၢ်ကျဲန့ၣ် ဖဲလဲၣ်တတီၤလဲၣ် ကဲတဲပၠးသးတထံၣ်တၢ်တဲ တဲဝဲပှၤကညီလီၤမၢ်န့ၣ် လၢမဟါခံနွံန့ၣ် ပှၤလီၤမၢ်တၢတဂၤန့ၣ် အဝဲဟဲက့ၤဝဲဒၣ်လၢအဃုာ်န့ၣ် တဲဝဲဒၣ် အတၢ်လီၤမၢ် ခံဂၤတဂၤန့ၣ် အတၢ်လဲၤသူၣ်ဒၣ်မုၢ်ဂ့ၤသၣ်န့ၣ် လၢအဃုာ်န့ၣ် အတၢ်လီၤမၢ်ယံလီၤ တဲဝဲဒၣ် မ့မ့ၢ်လၢသၢဂၤတဂၤန့ၣ် ဖဲမဟါတဟါန့ၣ် တဲဝဲဒၣ် ဖဲမဟါတဟါန့ၣ် အတၢ်လဲၤဃုဘီးဝဲဒၣ်အဘီၣ် လဲၤဃုဒဲးဝဲဒၣ်တၢ်ဒိးတၢ်လၣ်ဖဲတဘိးတယံၤဒၣ်ဟံၣ်ခိၣ်ဟံၣ်ဃၢၤလီၤ တဲဝဲဒၣ် အတၢ်လဲၤညီနုၢ်မးမးလီၤ တဲဝဲဒၣ် ဘၣ်ဆၣ်သးသနာ်က့န့ၣ် အတၢ်လီၤမၢ်လံ တဲဝဲဒၣ် အဃိန့ၣ် ပှၤတသ့ၣ်ညါနီတဂၤမ့ၢ်အတၢ်လီၤမၢ်ယံၤ မတဂၤကၠီမတဂၤကၠီ မတၤဒုးမၤတမံၤမံၤဒီး ပှၤတသ့ၣ်ညါ အခီၣ်လူၤခီၣ်လီၢ်ဒီးတအိၣ် တၢ်တဲအီၤ အဃိန့ၣ်ဒီး ပကိးသးလၢဒူဖိသဝီဖိသ့ၣ်တဖၣ်န့ၣ်ဒီး ပဟးဃုပှၤကညီသၢဂၤန့ၣ်ဒီး လဲၤဟးဃုအီၤဒီး ဟးဃုတဘၣ်ဘၣ် တဲဝဲဒၣ် ပဟးဃုလၢပထံၣ်လၢပှၢ်ကတီၢ်ထံးန့ၣ် အိၣ်ဝဲဖဲထိၣ်ဒံးတဘ့ၣ်န့ၣ် တဲဝဲဒၣ် ဖဲပနဲၣ်ပၠးနၤသ့ၣ်တဖၣ်န့ၣ် တၢ်တဲအီၤ တဘျီဒီးဖါဆဲးဒီးတၢ်မ့ၢ်ဘၣ်ဖါတံၢ် တဲဝဲဒၣ် ဖဲပှၤကညီလီၤမၢ်သ့ၣ်တဖၣ်န့ၣ် တၢ်ကိးပသူကိးပတၢ် တၢ်ကလုၢ်တသီၣ်နီတမံၤမံၤယၤ တၢ်တဲအီၤ အပာ်ဖှိၣ်တၢ်ကလုၢ်တၢ်တသီၣ်နီတမံၤမံၤဘၣ် တံၤတဲနီၤ မ့ၢ်တၢ်န့ၣ် တၢ်တလီၤဃးဒ်သိးတၢ်ထိၣ်လီၤမၢ်သးန့ၣ်နီၤ ပှၤတဘျီဒီးပှၤဖါထါကြၢးတဲပှၤဒီး ပှၤကညီလီၤမၢ်ဒီတဂၤဒီး တၢ်ကလုၢ်ဒီးတအိၣ် တၢ်ကလုၢ်တသီၣ် တၢ်ခီၣ်လီၢ်ဒီးတထံၣ် ပှၤတၢ်ဘၣ်ဒီးတမ့ၢ်တၢ်ဖံးတၢ်မၤကလီကလးလၢမနုၤနၤ ပှၤတဘျီန့ၣ် အဝဲသ့ၣ်န့ၣ် တဲသကိးန့ၣ် တဲသကိးနံၤနူနံၤနူ မုၢ်ဘၣ်လီၤမုၢ်ဘိးကဟါလီၤဒီး ပှၤအဝဲသ့ၣ်န့ၣ် အီလံထံအီလံနီၤလီၤ အီၣ်မ့ၤအီထံလီၤမံဝဲဒၣ်န့ၣ်နီၤ မံမံမံမုၢ်ဝါထီၣ်ကဒီးတဂီၤလီၤနီၤ ပှၤဂဲၤထၢပျၢ်မဲာ်ပျၢ်နါအီၣ်မ့ၤအီထံဝံၤလီၤဒီး ပှၤတဘျီန့ၣ် ဖါတံၢ်တံၢ်နိန့ၣ် ကဲဖိဒိၣ် အံၤဒ်ပလဲၤလၢတဝီသးပှၢ်အိၣ်စဲးဖိတၢ်တဲအီၤ ပှၤတဘျီန့ၣ် အဝဲသ့ၣ်န့ၣ်လဲၤပျးဝဲဖါတံၢ်တံၢ်နိအခံန့ၣ်နီၤ အဝဲသ့ၣ်လဲၤလဲၤလဲၤတုၤဖဲတဝီသးပှၢ်ဟံၣ်ဃီထံးလီၤဒီး ဖါတံၢ်တံၢ်နိကိးကၠိဝဲတဝီသးပှၢ်န့ၣ်နီၤ ဝဲဒီဖု ဝဲတဝီသးပှၢ် ပှၤလူၤဖုတဝီသးပှၢ်အိၣ်လၢဟံၣ်လီၢ်ခံနီၤ အိၣ်အိၣ်အိၣ်ဒီးမတၤတဂၤဟဲကိးတၢ်လၢဂီၤနီၢ်ကုၤန့ၣ်နီၤ ပှၤတဘျီန့ၣ် အဝဲဟဲထီၣ်န့ၣ် ကွၢ်လီၤ ဘၣ်လီၤဒီဖုတဲဝဲဒၣ် ဘၣ်မံၤမံၤအီၤ အဝဲကွၢ်လီၤ ဒီးဖဲလီၤ ဖိဒိၣ်သၢဂၤန့ၣ်အိၣ်ဖဲလီၤတဲဝဲဒၣ် ဘၣ်ထံၣ်ဘၣ်နီတဘျီဘျီလီၤ တမ့ၢ်ဘၣ် ဒီဖုတဲဝဲဒၣ် ဖိဒိၣ်သၢဂၤန့ၣ် ကဲဒၣ်မိၤဆိဖးဒိၣ်လၢသးတဲပၠးနၤမံၤဟူသၣ်ဖျါန့ၣ်မ့ၢ်တဲဝဲဒၣ် အံၤဒ်တၢ်ကဟဲမၤစၢၤဘၣ်တၢ်တဲအီၤ အီ မ့ၢ်ဧါမ့ၢ်ဧါ ပှၤတၢ်ဘျုးတဆံးဘၣ် နသးခုဖးဒိၣ် ဖးဒိၣ်ကံနၤ ဖိဒိၣ်ဒွးလၢနသူၣ်အိၣ်သးအိၣ်ဟဲမၤစၢၤဘၣ်အံၤ တဲဝဲ ကဲကဲကဲ တမံၤတမံၤဟဲထီၣ်ဟံၣ်ပူၤတၢ်တဲအီၤ တဘျီန့ၣ် အဝဲသ့ၣ်သၢဂၤလွံၢ်ဂၤန့ၣ် လဲၤထီၣ်ဖဲတဝီသးပှၢ်ဟံၣ်ပူၤနီၤ လဲၤထီၣ်တုၤဝဲတဝီသးပှၢ်နီၤ တဲသကိးတၢ်နံၤနူနံၤနူနၤဧၢ တဘျီန့ၣ် ဖါကညီန့ၣ်သံကွၢ်ဝဲတဝီသးပှၢ်န့ၣ် ပှၤတဲဝဲဖါတံၢ်တမ့ၢ်ဘၣ် မ့မ့ၢ်နကဲတဲပၠးသးလၢ တဲဝဲဒၣ်သးဝဲဒၣ်သးကဘၣ်စးထီၣ်ဝဲဒၣ်န့ၣ် အခီၣ်ထံးခီၣ်ဘိ ကလဲၤတပိၢ်လဲၤစၢ်လဲၣ် နကဲတဲပၠးသးတထံၣ် တဲဝဲဖါတံၢ် မ့မ့ၢ်သးတဂၤဒ်ပှၤသးခိၣ်နူာ်တပိာ်ဘၣ်နီၤ တဲဝဲဒၣ် တဘျီတဝီသးပှၢ်တဲ မ့မ့ၢ်ဖါတံၢ်ဒ်ဖါတံၢ်တသ့ၣ်ညါယဲၢ်ဘၣ် တဲဝဲဒၣ် ကဘၣ်စးထီၣ်ဝဲဒၣ်ခီၣ်ထံးခီၣ်ဘိဖဲလဲၣ် ဘၣ်ဆၣ်သနာ်က့ဒ် ပကလဲၤသံကွၢ်လၢပှၤဆွေပှၤမျိုးလၢအလီၤမၢ်သ့ၣ်တဖၣ်န့ၣ်ထံၣ်နီၤ ဘၣ်သ့ၣ်ဒီးကကျၢၤဝဲဘၣ်ဃးတၢ်ဂုၤဂၤတစဲးတမှဲးဖိယါနီၤ မ့မ့ၢ်ဘၣ်ဃးလၢဖါတံၢ်တဂၤတၢ်ထံၣ်အီၤဒ်န့ၣ်နီၤ မ့ၢ်တၢ်န့ၣ် ကဘၣ်ဒီးဘီၣ်သိၣ်တၢ်ကဝဲၤဘၣ်ဃးတၢ်ဖိတၢ်လံၤအၢသီသ့ၣ်တဖၣ်န့ၣ် ဟဲအီၣ်ဝဲဒၣ်ပှၤကူပှၤကညီသၢဂၤန့ၣ်ဟီန့ၣ် ဖါတံၢ်ဒ်တလီၤတံၢ်ဘၣ်နီၤ တဘျီဒီးဖါကညီဖါတၢ်ကြဲးအီၤဒ်တၢ်တဲအီၤတမ့ၢ်ဘၣ်ဖါတံၢ်ဒီး မ့မ့ၢ်လၢဘီၣ်သိၣ်တၢ်ကဝဲၤသ့ၣ်မတၤဒုး ဟဲအီၣ်ပှၤကူပှၤကညီဒီး အတၢ်ခီၣ်လီၢ်ဒုးကဘၣ်အိၣ်ဝဲဒၣ်ယဲ ဒီးပနၢ်ဟူတံၢ်နိတဲဝဲဒၣ်ဒီးတၢ်ခီၣ်လူၤခီၣ်လီၢ်တအိၣ်မ့ၢ်ဝဲဒၣ်တဲအီၤ မ့ၢ်တဲယဲန့ၣ်မ့ၢ်ယဲဖိဒိၣ် အခီၣ်လူၤခီၣ်လီၢ်တအိၣ်ဘၣ် ဘၣ်ဆၣ်သနာ်က့ဒီး ပှၤကညီသၢဂၤန့ၣ် လီၤမၢ်ပိၢ်စါကလဲၤဒီး ပတဲလီၤတံၢ်တသ့တၢ်တဲအီၤ တဘျီဒီး ဖါကညီဒီးတဲအီၤန့ၣ် တၢ်တဲဖါတံၢ်န့ၣ် မံၤမ့ၢ်ဒီး ပကလဲၤစၢ်ကွၢ်စၢ်ပၠးတထံၣ် နလဲၤနဲၣ်ပၠးသးလၢပှၤကူပှၤကညီသ့ၣ်တဖၣ်န့ၣ် လီၤမၢ်အလီၢ်ဒ်တဲဝဲဒၣ် ပကလဲၤတဲကျၢၤလိာ် ပကလဲၤကိးလိာ်ဃုာ်ဒီး ပှၤကညီသ့ၣ်လီၤမၢ်သ့ၣ်တဖၣ်န့ၣ် အဆွေမျိုးဒ်ဒီး မၢလဲၤနဲၣ်ပၠးဘၣ် တဘျီန့ၣ် အဝဲသ့ၣ်တဖၣ်န့ၣ် ကိးသီၣ်လဲၤဝဲလၢပှၤဆွေပှၤမျိုးသ့ၣ်တဖၣ်န့ၣ် အိၣ်လီၤဒီး ပှၤလဲၤစၢ်ကွၢ်တၢ်ဃဲ ဃဲဃဲဃဲနီၤ လၢဃုာ်ပှၤလၢတၢ်ဝဲပှၢ်ကတီၢ်ထံးနီၤ ဟးလူၤစၢ်ကွၢ်လူၤစၢ်ကွၢ်ဘျီဒီး ပှၤလဲၤတိၢ်လၢပှၢ်ကတီၢ်ထံးတတီၤန့ၣ်နီၤ အဝဲသ့ၣ်ဆၢထၢၣ်ကွၢ်တၢ်တဂၤ တဂၤ ဖါကညီကွၢ်ထီၣ်ဖဲတပှီၤကျါသ့ၣ်ဖးဒိၣ်တခိၣ်န့ၣ်နီၤ ပှၤသ့ၣ်ဖးဒိၣ်တခိၣ်န့ၣ် ပှၤဒ့လၢဝဲတဒ့န့ၣ် အတၢ်လီၤတပှၢ်နီၤ အတၢ်လီၤတပှၢ်နီၤ ပှၤမ့ၢ်ဒ့လၢဒိၣ်တကဲန့ၣ် မ့ၢ်လၢ်န့ၣ်ဘျ့ၣ်ဘျၣ်နီၤ ပှၤလီၤကအိဒ်သိးဒီး တၢ်ဟဲဆ့ၣ်နီၤ တၢ်ဟဲကၠီၣ်လီၤဖဲသ့ၣ်ဖးဒိၣ်တခိၣ်န့ၣ် အဒ့လိၤန့ၣ် အတၢ်က့ၣ်လီၤမးနီၤ လီၢ်အိၣ်မးနီၤ ပှၢ်တဘျီဒီး ဖါထး ဝဲဒၣ် မ့မ့ၢ်လၢဝဲဒၣ်ပကတဲမး ဖါတံၢ်တံၢ်နိနီၤ တဲဝဲဒၣ် အၢ ဖိဒိၣ် တၢ်လီၢ်တတီၤအံၤဒီး တဲဝဲဒၣ် ဖဲသးထံၣ်ဝဲဒၣ်တၢ်ဒံးတဘ့ၣ်န့ၣ် တၢ်တဲအီၤ တဘျီန့ၣ်မ့ၢ်ဖါဆံၣ်လၢဖါထးကြဲးန့ၣ် ကွၢ်တၢ်ဖါကညီန့ၣ် တၢ်တသီၣ်တၢ်တသဲနီၤ တဘျီလဲၤလၢဖါကညီနီၤ ဖဲလဲၣ်ညီ ဆိကမိၣ်ဆိကမးမနုၤလဲၣ်တဲဝဲ အီ ဆိကမိၣ်ဆိကမးဒီး တၢ်တအိၣ်နီတမံၤဘၣ် တဲဝဲတၢ်တဲအီၤကဲဖါတံၢ် သ့ၣ်ပုၢ်သ့ၣ်ဝဲၢ်သ့ၣ် သုကွၢ်ဝဲတၢ်တတီၤန့ၣ် မ့ၢ်တၢ်လီၤတိၢ်လီၤဆီအိၣ် မ့ၢ်သုသ့ၣ်ညါတၢ်ကၠိကၠိယၤ ပှၤသ့ၣ်တဖၣ်န့ၣ်ကွၢ်တၢ်တၢ်ကလီကလးကလီကလး ပှၤသ့ၣ်ညါနီတဂၤဘၣ်နီၤ ကဲမ့ၢ်မံၤမ့ၢ်ဒီး ပက့ၤဆိဘၣ်စၢၤတၢ်တဲအီၤနီၤ ပကက့ၤလၢဟံၣ်မး ပကတၢၣ်ပီၣ်တၢၣ်ပီၣ်ဒီးတပဲာ်ဒီး ပှၤတဘျီန့ၣ် အဝဲသ့ၣ်န့ၣ် တီၢ်ပြၢသးန့ၣ် ဟဲက့ၤဝဲဒၣ်တဂၤကစၢ်ဟံၣ်တဂၤကစၢ်ဃီန့ၣ်နီၤ မ့မ့ၢ်လၢဖါကညီဖါထးကြဲးဖါဆံၣ်အီၤဒီး အဝဲသ့ၣ်သ့ၣ်သၢန့ၣ်နီၤ ဟဲက့ၤတုၤအီၤတဖဲတံၢ်နိဟံၣ်လီၤဒီး ဆ့ၣ်နီၤတဲသကိးတၢ်န့ၣ် ဃဲ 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 ဃဲန့ၣ်နီၤ တဘျီန့ၣ်န့ၣ် ဖါကညီဒုန့ၣ် တဲပၠးအီၤဘၣ်ဃးတၢ်ဂ့ၢ်တၢ်ကျိၤန့ၣ်နီၤ ပှၤတၢ်တဲအီၤကြဲးသ့ၣ်ကြဲးဆံး ဘၣ်ဃးလၢတံနိအထိၣ်ဒံးတဘ့ၣ်န့ၣ်ဒီး သးလဲၤထံၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဘၣ်ဒီးကမ့ၢ်ဒီးအမိၢ်ပှၢ်ဒီးဟီနၤ သးကွၢ်လၢတၢ်အိၣ်သးဘၣ်ဒီးအတၢ်ကကွဲဃုာ်လၢသးနၤတၢ်န့ၣ် တဘျီဒုဖါထးကြဲးတၢ်တဲအီၤပှၤ တၢ်တဲအီၤညီတဲတဂ့ၤအီၤ နအဲၣ်ဒိးတဲန့ၣ် ထိၣ်ဖးဒိၣ်ယဲန့ၣ်ဟီ သးတၢ်ထံၣ်ဒုးဒၣ်ကဘၣ်မ့ၢ်ဒၣ်ထိၣ်ဖးဒိၣ်လီၤနီၤ ဘၣ်မနုၤတၢ်ဂုၤအဂၤတအိၣ်နီတမံၤန့ၣ် အိၣ်ဒၣ်ဖဲထိၣ်ဒံးဖးဒိၣ်တဘ့ၣ်န့ၣ်လီၤဒီးတၢ်တဲအီၤ တဘျီဒု မ့မ့ၢ်လၢဖါဆံးအီၤဒီးတၢ်တဲအီၤတမ့ၢ်ဘၣ်ညီဒုးဝဲဒၣ် မ့ၢ်နအဲၣ်ဒိးပာ်ခီပညီ နအဲၣ်ဒိးတဲလၢထိၣ်ဖးဒိၣ်သ့ၣ်တဖၣ်န့ၣ် တၢ်ယူၤကၠီၤပှၤကညီသ့ၣ်တဖၣ်န့ၣ် တၢ်တဲအီၤ တၢ်နမ့မ့ၢ်ယူၤကၠီၤပှၤကညီဒုး တၢ်ဒီးပှၤကညီသ့ၣ်တဖၣ်န့ၣ် တၢ်ဟဲက့ၤလီၤဖဲလဲၣ်နၤ တဲဝဲဒၣ် သးအိၣ်ဒၣ်သးဆိကမိၣ်ယံၤလီၤမး တဲဝဲဒၣ် ဘၣ်မနုၤတၢ်လၢအဂုၤအဂၤဒုးကလိၤလိာ်သးလၢထိၣ်ဒံးဘ့ၣ်န့ၣ်လၢ သ့ၣ်တခိၣ်န့ၣ် တၢ်အိၣ်သးဒုးဘၣ်ဒီးတၢ်တလိၤလိာ်သးထဲနုာ်တီၤဘၣ်တဲဝဲ အဃိသးကွၢ်န့ၣ် တၢ်လိၤတလၢဒုးဘၣ်မ့ၢ်ဒၣ် ထိၣ်ဖးဒိၣ်လီၤသ့နၤနီၤ တဘျီဒုဖါထးကြဲးပှၤတၢ်တဲအီၤ ညီမ့ၢ်ဖဲလဲၣ်နၤနီၤ ထိၣ်ထိၣ်ထိၣ်ဒီးဒိၣ်မးတဘၢဘၢန့ၣ် ပၢၢ်တုၤလၢကၠီၤပှၤကညီန့ၣ်ဒုး အါမ့ၢ်ဖဲလဲၣ်နၤ ဒီးတၢ်တဲအီၤကြဲးမ့ၢ်နဆိကမိၣ်လၢအဂုၤအဂၤ အိၣ်တကၠိၣ်ယီၤဒီးတၢ်တဲအီၤ တဘျီဒုး ဖါကညီန့ၣ် တဲကဒီးဝဲန့ၣ်နီၤ ဘၣ်မနုၤဃိလဲၣ် တၢ်လၢဟီၣ်ခိၣ်ချၢန့ၣ် တၢ်လၢပတထံၣ်ဘၣ်နီတဘျီဒံးဘၣ် ပတနၢ်ဟူဘၣ်နီတဘျီန့ၣ် တၢ်အိၣ်ဒံးဒီဒူၣ်တၢ်လီၤတိၢ်လီၤလးန့ၣ် တဲဝဲဒၣ် ဘၣ်သ့ၣ်သ့ၣ်ဒီးအဝဲသ့ၣ်သ့ၣ်န့ၣ် ကအိၣ်လၢပှၢ်ယိၤပူၤန့ၣ် ဟဲက့ၤယူၤထီၣ်ဟီ တဲတဘၣ်ဘၣ် တဲဝဲဒၣ် တၢ်ဃုအီၣ်ဆၣ်တိၢ်လိာ်ပှၤကဝီၤကညီဟီ တဘျီန့ၣ်ဖါထးကြဲးန့ၣ်ပှၤ တဲတဂ့ၤအီၤ မ့ၢ်ဘၣ်ဖုးထိၣ်ဖးဒိၣ်လၢညါပလဲၤလၢဖုမံအိၣ်တဘျီလၢပှၢ်မုၢ်သီထိပူၤန့ၣ် ဘၣ်ဒီးတၢ်သ့ၣ်တဖၣ်န့ၣ် ဟဲက့ၤပၠးပခံဟီ တဘျီဒုဖါဆံးတဲအီၤ နကြီကမီၣ်ရံး တၢ်တဲအီၤကြဲး တၢ်လီၢ်ယံၤဘၢဘၢန့ၣ် ဟဲလူၤပၠးကၠိဝဲကဘၣ် တၢ်တဲအီၤ တဘျီန့ၣ် အဝဲသ့ၣ်ဆ့ၣ်နီၤတဲသကိးတကၠိဖိလီၤဒု ပှၤ မ့မ့ၢ်လၢဝဲနီၢ်ဖဲဝါန့ၣ် ဟဲထီၣ်ကၠီၤထံဖိနိဝဲလံနီၤ တၢ်တဲအီၤကဲ ကၠီၤ ဝံသးစူၤတၢ်မ့ၢ်သးဟဲမၤတံာ်တာ်ဘၣ်နသုဟီ တဲဝဲဒၣ် အဃိန့ၣ် သးထံၣ်လၢနသုက့ၤဒီးလီၤဘှံးလီၤတီၤသးကၠီၤနသုထံဖိနိဖိ တဲဝဲဒၣ်တဲအီၤ ကွၢ်လီၤဝဲ ကွၢ်ထီၣ်ဝဲဘျါနၤ တဘျီဒု ဖါထးကြဲးတၢ်တဲအီၤဖဲလီၤ ဒ့မုၣ် နပၢ်ရၤန့ၣ်အိၣ်ဖျီၣ် ဝဲသးပၢ်န့ၣ်အိၣ်လၢဟံၣ်လီၢ်ခံ တၢ်တဲအီၤ အိၣ်လၢဟံၣ်လီၢ်ခံဧါ တဘျီဒု တဲဝဲဒၣ်ကၠီ အဝဲဒၣ်အီကၠိဘၣ်သုထံဖိနိဖိန့ၣ်ဝဲဒၣ် သးဖီအီၣ်တ့ၤဝဲဒၣ်တဝံၤဘၣ် သးကက့ၤကွၢ်တၢ်ဟံၣ်လီၢ်ခံတစဲးဝဲနၤ အဝဲတကၢလီၢ်ခံလီၤ ကွၢ်လီၤဝဲဒၣ်ဖါကညီမဲာ်သၣ်နံၤလီၤ ကမူကမူကမူလီၤက့ၤလီၤဝဲဖဲဖၣ်ကပူၤန့ၣ် တဘျီန့ၣ်ဘျီဒုနၤ ပှၤ ဖါဆံးဒီးဖါထးကြဲးန့ၣ် ကွၢ်သးကလံၤကျါနံၤကမူကမူကမူနၤ တဘျီန့ၣ် ဖါဆံးန့ၣ်တဲထီၣ်ဝဲဒၣ်လံနၤ ညီ ပှၤဘၣ်ဒီးပသၢဂၤဒုး ပမ့ၢ်အိၣ်ဖဲတဝီဖျၢၣ်မ့ၢ်ယံာ်ထီၣ်ယံာ်ထီၣ်ဒုးဘၣ်ဒီး ဆၢကတီၢ်တုၤလၢပမ့ၢ်ဘၣ်က့ၤဒုးဘၣ်ဒီး ပကက့ၤဘၣ်က့ၤဖါထးကြဲးဒီးသးခံဂၤလီၤသ့နၤတၢ်အံၤ တဘျီန့ၣ် ဖါကညီန့ၣ် နၢ်တပၢၢ်နီၤ ဒီး ဆံးနတဲတၢ်ခါန့ၣ် နပာ်ခီပညီယလဲၣ် ဘၣ်နၢ်ပၢၢ်လၢၤတၢ်တဲအီၤ ဒီးတနၢ်ပၢၢ်ယလဲၣ် တဲဝဲဒၣ် သးကွၢ်လၢတဲအပိၢ်စၢ်ဒုးဘၣ်ဒီး ဒ့မုၣ်နီၢ်ဖဲဝါဒီးအတၢ်စဲးနၤ ကဲကဲယဲတဲဒီး ကွၢ်လၢပိၢ်စၢ်ဘၣ်ဒီးတၢ်ကအဲၣ်ဘၣ်နၤနၤတၢ်တဲအီၤညီ ဖါကညီတဲဒီး ပှၤနဟးတဲကြီဟးတဲနၢ်ကၠိယဲန့ၣ်တဂ့ၤတၢ်တဲအီၤ နသုဟးဆိကမိၣ်ဆိကမးတၢ်လၢအလုၢ်အပှ့ၤတအိၣ်ဘၣ် တဘျီဒုး ဖါဆံးဖါထးကြဲးတၢ်တဲအီၤပှၤ ညီ နဆဲးယီၤစီၤသးဒ်သိး နတကျၢၤဘၣ်တမ့ၢ်ဝဲလဲၣ်နၤ တၢ်တဲအီၤဟးတဲနၢ်ကၠိဟးတဲကၠီၤကျီညါဒ် တမ့ၢ်ဒီးသုတၢ်ဆိကမိၣ်ဘၣ် တၢ်လၢအရ့ဒိၣ်ကတၢၢ်န့ၣ်လံ ဘၣ်ဆိကမိၣ်စၢၤလိာ်သး ဘၣ်ကဘၣ်မၤယဲလဲၣ်ယဲလဲၣ်အံၤ ပှၤကညီလီၤမၢ်သ့ၣ်တဖၣ်အံၤ ဘၣ်ကဘၣ်စးသးခီၣ်ထံးခီၣ်ဘိယဲလဲၣ် ဆိကမိၣ်စၢၤလိာ်သးတၢ်တဲအီၤ ပှၤတဘျီလၢတကၠိဖိန့ၣ် ဖါတံၢ်တံနိန့ၣ် ဟဲက့ၤယလီၤနၤ ဟဲက့ၤတုၤလီၤဒီး တဲသကိးဝဲဒၣ်တၢ်ဂ့ၢ်တၢ်ကျိၤန့ၣ်နီၤ တဲသကိးဝဲတၢ်ဂ့ၢ်တၢ်ကျိၤတကၠိဖိလီၤဒီး ပှၤ တဘျီန့ၣ်န့ၣ် မ့မ့ၢ်လၢဖါကညီတၢ်တဲအီၤ တၢ်တဲအီၤဖါတံၢ်နီၤ မ့ၢ်နသုဒုးသုတဝီခိၣ်ဃၢၤဒီး ပှၤဒီးအိၣ်ကနဲသ့ၣ်ဒိၣ်ကျိၤသီလဲၤလဲၤလီၤတဲဝဲဒၣ် အဃိန့ၣ်ဒီး သးကွၢ်တၢ်အိၣ်သးဒုးဘၣ်ဒီး ဖဲနပှၢ်တဘ့ၣ်ဒုးဘၣ်ဒီး တၢ်ဖိတၢ်လံၤဒုးကပီၤနၤတဲဝဲဒၣ် အဃိပဆိကမိၣ်သးဒီး ပကလဲၤဃုအီၣ်ဃးနီတစဲးဖိနီၤ မ့ၢ်နကလဲၤပၠးသးခံဂၤ တဘျီဖါတံၢ်တဲနီၤ ဖိဒိၣ်ဖါတံၢ်ဒုးလဲၤပၠးသ့ဘၣ်လဲၣ်တဲဝဲဒၣ် ဖါတံၢ်ဒုးအကျိဝါတအိၣ်အိၣ်တၢ်ပဲပျိၢ်တခိၣ်လီၤဒီး ဖါတံၢ်ပာ်ခးလၢခးအီၣ်ထိၣ်ဖိလံၣ်ဖိ ဒီးဝဲယုၢ်ဖိမနုၤဖိလၢဟဲလီၤအီၣ်ဘုဟဲလီၤအီၣ်ဟုသ့ၣ်တဖၣ်န့ၣ်လီၤ တဲဝဲဒၣ် ပဒူဒူဖိတဝီဖိသ့ၣ်တဖၣ်အံၤ ဘၣ်ဃးလၢတၢ်ဃုအီၣ်ဃးတၢ်လၢ ဆၣ်ဖိကီၢ်ဖိဒိၣ်ဒိၣ်မုၢ်မုၢ်ယဲန့ၣ်ဒုးန့ၣ် ပှၤ ပတသၣ်ဘၣ်ဒီး အိၣ်တဂၤလၢဃုာ်လၢဃုာ်လၢသ့ၣ်ဖံးအီၣ်မၤတၢ်ယဲန့ၣ်တဲဝဲဒၣ် အဃိန့ၣ် ဖါတံၢ်မ့ၢ်လဲၤပၠးနခံသ့ၣ်မတၤဒီး အတလီၤဆီဘၣ် ဖါတံၢ်ကလဲၤမၤတံာ်တာ်ဘၣ်နသုခိၣ်လီၤလီၤလီၤ တၢ်တဲအီၤ အဂၤတမံၤ နသုမ့ၢ်လဲၤသ့ၣ် နသုမ့ၢ်လဲၤဟီဒီး ပလီၢ်သူပလီၢ်သးယဲတၢ်တဲအီၤတံၤတဲ ဒီးပှၤကညီလီၤမၢ်ယဲဘၣ်ဒီးတၢ်လီၤဘၣ်ယိၣ်ဒိၣ်မးတၢ်တဲအီၤ တဘျီဖါထးကြဲးန့ၣ် တဲဝဲဒၣ်ဖါတံၢ်တံၤနိန့ၣ် တၢ်တဲအီၤဖါတံၢ်လၢကိၣ်လိၣ်ဂီၤဘၣ်နီၤ တမံၤတမံၤဝဲဒီး နမ့ၢ်တလဲၤတဘၣ်နီတမံၤဘၣ် ပကလဲၤပသၢဂၤဒီး ပလဲၤဃုအီၣ်တၢ်ဖိတၢ်လံၤမ့ၢ်ဘၣ်ဒီး ပကဟဲဒုးအီၣ်က့ၤဒုးအီၣ်လၢပှၤဒူဖိတဝီဖိတၢ်တဲအီၤ တဘျီန့ၣ် သ့ၣ်တဖၣ်န့ၣ် တဲသကိးကတၢၢ်က့ၤနံၣ်နူနံၣ်နူနံၣ်နူနၤနီၤ ပမ့ၢ်တဲလၢအဖုၣ်န့ၣ် အဝဲသ့ၣ်မံလီၤဒီးမုၢ်ဝါထီၣ်ကဒီးတဂီၤတၢ်နၤနီၤ မုၢ်ဝါထီၣ်ကဒီးတဂီၤလၢပှၤအဝဲသ့ၣ်သ့ၣ်န့ၣ် ကတဲာ်ဒီးကျိချံပှၤသၣ်လံနီၤ ကလဲၤစးကွၢ်တၢ်လၢပှၢ်ပူၤတပဲာ်နၤနီၤ တဘျီဒီးတချုးအဝဲသ့ၣ်သ့ၣ်လဲၤဘၣ်နီၤ အဝဲနီၢ်ဖဲဝါန့ၣ် တၢ်တဲ ဝဲကၠီဝဲကၠီ အိၣ်ခိးအိၣ်ခိးကၠီဖိ အိၣ်ခိးကၠီဖိတဲဝဲ တဘျီန့ၣ် အဝဲသ့ၣ်သ့ၣ်သၢန့ၣ် ပတုာ်ဖျုးနၤ ကွၢ်လီၤက့ၤဘၣ်လီၤဒ့မုၣ်တဲဝဲ တမ့ၢ်ဘၣ် ဆီတဲဝဲ သးပာ်မၢသးဟဲပျဲ အဝဲဘိၣ်န့ၣ်သုမံၤဘိၣ်ထံဘိၣ် တၢ်တဲ အဝဲဟ့ၣ်လီၤဝဲဖါထးကြဲးန့ၣ်တဘိၣ် ဖါဆံးန့ၣ်တဘိၣ် တဘျီဝဲကွၢ်ထီၣ်ဝဲဖါကညီမဲာ်နံၤကမူၣ်ကမူၣ်နီၤ ဟ့ၣ်လီၤဝဲဒၣ် ဖါကညီန့ၣ်တဘိၣ်လီၤဒီး အဝဲဟဲက့ၤဝဲန့ၣ်နီၤ ဟဲက့ၤလီၤဒီး မ့ၢ်ဖါဆံးဒီးကွၢ်ထီၣ်ဖါညီမဲာ် ညီညီ တဘျီညါနသ့ၣ်ညါလံမ့ၢ်ဧါ တၢ်တဲအီၤ အံၤဒီး အဝဲဒၣ် နီၢ်ဖဲဝါန့ၣ် အဲၣ်ဘၣ်နၤ နတဲကရိကမီၣ်ရံၤတၢ်တဲအီၤ ဘျီဒုးဖးထါကြၢးနံၤ နဆဲးယီၤစီၤသးနဂ့ၤ, ပှၤကွၢ်နၤဘၢဘၢ နမဲာ်ချံကျိဘၢဘၢန့ၣ် နဘၣ်သ့ၣ်ညါဒီး ဘၣ်ဒီးသဲးသဲး နတပာ်သ့ၣ်ညါနသးဘၣ်တၢ်တဲအီၤ တဘျီဒုး ဖးကညီဒီးတဲပိၢ်တဲအါထီၣ်နမံၤ ဖးကညီဃၣ်ဂီၤခိၣ်ဒီးလဲၤဝဲဆူညါနီၤ, ဝဲ ညီအိၣ်ခိးအိၣ်ခိးအိၣ်ခိးတၢ်တဲအီၤ, ပှၤလၢမၤဝဲလဲၤစံၣ်ပၠးဖးကညီခံန့ၣ်နီၤ, တဘျီန့ၣ် ဝဲသ့ၣ်သ့ၣ်သၢန့ၣ် လဲၤထီၣ်ဖဲပှၢ်ပူၤန့ၣ် လဲၤလီၤယီၤထီၣ် ယီၤထီၣ် ယီၤထီၣ်နီၤ, ပှၤဟးလူၤစၢ်ကွၢ်တၢ်မ့ၢ်နီၤ ပှၤသ့ၣ်ဖိဝၣ်ဖိဒ်သ့ၣ်ဒိၣ်ကျိၤသီလၢလဲၣ်နၤနီၤ, ပှၤပကတဲမၤသ့ၣ်ထီၣ်သးတံၤတမှံၤညါနီၤ, တဘျီလဲၤလီၤလဲၤလီၤယီၤထီၣ်ယီၤထီၣ် ပှၤဟးလူၤစၢ်ကွၢ်ဖဲန့ၣ်တဖျၢၣ်ဖိနီၤ, ဟးလူၤစၢ်ကွၢ်ဖဲန့ၣ်တဖျၢၣ်ဖိနီၤ ထံၣ်ဝဲလၢအယံၤန့ၣ်နီၤ, ထံၣ်ဝဲယံၤန့ၣ် ထံၣ်ဝဲတၢ်လူၢ်ဖးဒိၣ်တလူၢ်နီၤနီၤ, ပှၤတၢ်လူၢ်ဖးဒိၣ်တပြ့ဝဲနီၤ, တဘျီဒီးဖးဆံးတၢ်တဲအီၤ ကဲ ညီသ့ၣ်ကြဲ မံၤမ့ၢ်ဒီးပလဲၤစၢ်ကွၢ်တၢ်လၢတၢ်လူၢ်ဖးဒိၣ်ဖဲန့ၣ် တလူၢ်နီတဖျၢၣ်ဝဲန့ၣ် ဘၣ်သ့ၣ်ကတိၤတၢ်ဖိတၢ်လံၤတၢ်လီၤတိၢ်လီၤဆီလၢဝဲကအိၣ်ဧါ, တလဲၤသုတဝဲ, တဘျီန့ၣ်ဝဲသ့ၣ်လဲၤ လဲၤလဲၤထီၣ်ဝဲတုၤဝဲတၢ်လူၢ်ခိၣ်န့ၣ်နီၤ, ပှၤထီၣ်တုၤဝဲတၢ်လူၢ်ခိၣ်န့ၣ် ကွၢ်ကၠိတၢ်လူၢ် အယံၤန့ၣ်တၢ်လူၢ်န့ၣ်ဖျါမးတလူၢ် တလူၢ်တလူၢ်နီၤ, ဖဲတၢ်လူၢ်တလူၢ်လၢဝဲသ့ၣ်ထီၣ်န့ၣ် ကွၢ်ကၠိဝဲဖဲအပျိၢ်ခိၣ်န့ၣ် ပှၤတၢ်လူၢ်တလူၢ်ဒီးလဲၤဒံးဖးထီပယီၤနီၤ, ဘၣ်ဒီးတကတၢၢ်ကတၢၢ်ဘၣ်စ့ၢ်နီၤ, ကွၢ်ဖဲန့ၣ်ကၠိဖိန့ၣ် ပှၤကလံၤပၠးကသုကသုနီၤနီၤ, ကွၢ်လီၤလၢတိၤကျိပူၤနီၤ ကွၢ်လီၤဖဲတိၤကျိပူၤန့ၣ် ပှၤသ့ၣ်ဝဲဒၣ်ကလံၤဟဲယၤန့ၣ် ဝၣ်သၣ်မးဃဲ ကြဲကြဲကြဲနီၤနီၤ, တဘျီဒုးဝဲသ့ၣ်တၢပီၢ်တၢပီသးလၢဖးကညီတဲအီၤ ကဲ မ့မ့ၢ်ပလဲၤလီၤစၢ်ကွၢ်တၢ်လၢတၢ်ကီၤလၤဖိတပဲာ်ဖိတၢ်တဲအီၤ ဘၣ်သ့ၣ်ကတိၤနီၣ်တၢ်ဖိတၢ်လံၤကၠိကၠိဝဲ, တဘျီန့ၣ်ဝဲသ့ၣ်လဲၤလီၤဝဲန့ၣ်နီၤ, လဲၤလီၤလဲၤလီၤလဲၤလီၤတုၤဝဲတၢ်လူၢ်ခီၣ်ထံးနီၤ ဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီ ယၢ်ဟီနီၤ, ဖးကညီန့ၣ်ဟးဝဲတၢ်မဲာ်ညါဟဲ အဝဲလဲၤလဲၤလဲၤတကုာ်န့ၣ် ဖးကညီန့ၣ်ပတုာ်ဖုနီၤ, တဘျီဝဲသ့ၣ်သ့ၣ်သၢန့ၣ် ခံဂၤန့ၣ် ပတုာ်မၤဖုဟဲလၢညီ ဒီးဘၣ်မံၤမံၤဧါ, ဒီးကွၢ်ကၠိလၢန့ၣ် ကွၢ်ကၠိလၢန့ၣ်တဝဲ, တဘျီန့ၣ် ဝဲသ့ၣ်ကွၢ်ဝဲလၢ ကွၢ်ဝဲဒၣ်လၢထံဖိကျိတဘိန့ၣ် အဝၣ်ခီန့ၣ်နီၤ, အိၣ်ဒီးလၢတၢ်ဃီၤဖဲန့ၣ် အိၣ်ဝဲဒၣ်အိၣ်ဖဲန့ၣ် လွံၢ်ဒုယဲၢ်ဒုယဲၢ်န့ၣ် တၢ်စိလီၤခိၣ်အိၣ်ဝဲဒၣ်နီၣ်ဘီၣ်ဖဲန့ၣ်နီၤ, ဖဲဝဲသ့ၣ်သ့ၣ်သၢန့ၣ် အိၣ်ဒၣ်တၢ်လီၢ်တကွဲးန့ၣ် တၢ်လီၢ်တၢ်က့ၣ်နၢၤယံလီၤ ဘံၣ်ဘံၣ်ဘၢဘၢယံလီၤနီၤ, တဘျီနီၤ ဖးကညီန့ၣ် ထုးထီၣ်ဝဲ reverse လၢအဖံဘၣ်ခိၣ်လိၤန့ၣ် ပညိၣ်ဝဲဃဲဃဲနီၤ, တဘျီဒီး ဖးထးကြဲးတၢ်တဲအီၤ ညီပှၤနခးဘၣ်ကဘၣ်ဒီး ဒီးတၢ်ယံၤတဘၢဘၢအံၤဒီး ပတခးဘၣ်နီတဘျီဘျီ ပခးတဘၣ်နီတဘျီဘျီမၢတဲဝဲဒၣ်, အဃိန့ၣ် ခးဘၣ်ပၠးလၢနအယံၤတလၢအသ့နီၤ, ပှၤဖးထးဖးကညီတၢ်တဲအီၤ ပှၤအယံၤဒုးဘၣ် ပကဘၣ်ခးစၢ်ပၠးဒံး, ပမ့ၢ်လဲၤလီၤဘူးကဒုးဘၣ်ဒီးတၢ်ထံၣ်ပှၤဒုး အတၢ်စံၣ်လီၤတၢ်တဲအီၤ, အဃိန့ၣ် နတနီၣ်ဘၣ်လၢ ဖဲတဝီသးပှၢ်တဲဝဲဒၣ်လၢတၢ်လၢ reverse န့ၣ် အတၢ်ဘျၢတဘျၢယဆူၣ်တဆူၣ်ယံၤနီၤနီၤ, အဃိန့ၣ် ခးမ့ၢ်တဘၣ်ဘၣ်သ့ၣ်မတၤဒီး ပာ်တၢ်သးဒ်သိးခးဘျၢထီၣ်န့ၣ် တၢ်တဲအီၤ ပှၤတဘျီန့ၣ် ဖးကညီဆဲးဝဲဘၣ်ဘၣ်နီၤ တကၠီဖိန့ၣ် ခွဲးဝဲမဲာ်ခွဲးန့ၣ် လၢကျိပီဝဲနီၤ တၢ်ဃီန့ၣ် ရံးအဃိန့ၣ် ပာ်တဒုနီၤ လၢရံးလီၤဝဲတၢ်ဟူးတၢ်ဂဲၤဒီး ပှၤတဘျီလၢတၢ်ဃီလၢအဂုၤအဂၤသ့ၣ်တဖၣ်န့ၣ် စံၣ်မၤလၢကၠီနီၤ ဝ့ၢ်ဖးဆဲးတဲအၢဒီးညီ ဝ့ၢ်ဒီးတကျိခိၣ်ဆူၣ်တၢ်လဲၣ်နီၤ တၢ်န့ၣ်ဘၣ်ဖးခၢၣ်ဒၢၣ်သ့နီၤ မ့ၢ်တဘၣ်ဖးခၢၣ်ဒၢၣ်ဘၣ်ဒီး ကဟူးကဂဲၤကစံၣ်န့ၣ်ဝဲဒၣ် အံၤဘၣ်တထံၣ်ဃီကရံးလီၤပၢၢ်ဒီး ပှၤဘျီန့ၣ် ဝဲသ့ၣ်သၢန့ၣ် လဲၤစံၣ်ကွၢ်နီၤ လဲၤစံၣ်ကွၢ်န့ၣ် ပှ့ၤခးဝဲတတီတထံၣ်တထံၣ်န့ၣ် ဖဲကိးယုၢ်ဘီန့ၣ် ရံးလီၤန့ၣ်ပာ်ဝဲနီၤ ပာ်လၢဖးထးကြဲးကွၢ်အိၣ်အိၣ်ဒီး ကျိခိၣ်မ့ၢ်ဆူၣ်တၢ်လဲၣ်နီၤ ပှၤဘျီန့ၣ်ဝဲဃုကျီန့ၣ်ဝဲသ့ၣ်လီၤကဟဲက့ၤယီၤနီၤ ဟဲက့ၤယီၤဝဲတကုာ်နီၤ ကၠီဖိန့ၣ် တၢ်သီၣ်ညါဖူဖူဖူ ဒ်သိးတၢ်တပျုာ်ထီၣ်ဒံးနီၤ ဝ့ၢ်ဒီးကလံၤဟဲဆူၣ်တၢ်နီၤ ဝူဝူဝူနီၤ တကၠီဖိန့ၣ် တၢ်ကလုၢ်သီၣ်န့ၣ် ကွၢ်ကွၢ်ကွၢ်နီၤ တၢ်ကလုၢ်သီၣ်ဖးဒိၣ်ကံနီၤ ဝ့ၢ်ဒီးမနုၤဒုးသီၣ်ခါလဲၣ်နီၤ တဘျီန့ၣ် ဝဲသ့ၣ်ဟးလူၤစၢ်ကွၢ်စၢ်ကွၢ်ဒီး ဝဲထံၣ်ဃၢမၤစၢၤပူၤဒီး ထံၣ်ဝဲဒၣ်ထိၣ်ဖးဒိၣ်တဘ့ၣ်န့ၣ်နီၤ တပရံထိၣ်နီၤ ကၠီလီၤလၢသ့ၣ်ဖးဒိၣ်လိၤန့ၣ် ပှၤသ့ၣ်ဒံးလီၤညါကြီ သ့ၣ်ဒံးတပှၢ်လီၤဖဲန့ၣ်နီၤ ပှၤတပျဲၤဒံးန့ၣ် ဝ့ၢ်တအံၣ်ဘၣ်ဖးတလဲၣ်ဖးထီနီၤ နမဲာ်ချံဂီၤဟူနီၤ အယီၢ်န့ၣ်သူဘီ သူဘီ သူဘီနီၤ လီၤဂာ်လ့ၤကြီကြီ လီၤဂာ်ဒီးလ့ၤလ့ၤန့ၣ်နီၤ ပှၤတဘျီဒီးကၠီဖိလီၤတၢ်က့ၤယူၤဒီးလၢပှၢ်ယိၤပူၤန့ၣ်နီၤ ဝ့ၢ်တဘျီန့ၣ် ဝဲသ့ၣ်သ့ၣ်သၢဂၤန့ၣ် ကွၢ်ဒံးကိာ်ပူၤအီၤမးဒီး မ့မ့ၢ်လၢဖးဆဲးတဲဝဲညီဝဲကြဲ မ့ၢ်သးထံၣ်တၢ်ခါမ့ၢ်နသုထံၣ်ပၠးသးခံယၤတၢ်တဲ ဖးထးကြဲးတၢ်တဲ ထံၣ်ဝဲသ့တဝဲဒၣ် တဘျီလၢဖးကညီတဲကဲမ့ၢ်မ့ၢ်ပက့ၤဆိဘၣ်ကၠီတဝီပူၤတဝဲ သးကနၣ်တၢ်အိၣ်သးဝဲသးတူၢ်ဘၣ်ဒံးသးတၢ်အၢတၢ်သီကကဲထီၣ်သးတခါခါနီၤ ပှၤဘျီန့ၣ် ဝဲသ့ၣ်သ့ၣ်သၢဂၤန့ၣ် ဟဲက့ၤဝဲနီၤ ဟဲက့ၤဟဲက့ၤဟဲက့ၤမုၢ်ဘၣ်လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်လီၤတုၤလီၤဖဲတဝီပူၤနီၤ တုၤလီၤဖဲတဝီပူၤန့ၣ်နီၤ ဖဲတဝီခၢၣ်သးန့ၣ် တၢ်ပၢလၢပၢလါပၢလၢပၢလါနၤနီၤ လီၤဃးဒီးတၢ်ကဲထီၣ်တခါနီၤ တဘျီန့ၣ် ဝဲသ့ၣ်သၢဂၤန့ၣ် က့ၤလီၤဝဲန့ၣ် က့ၤလီၤဒီးဟီလီၤဝဲဒၣ်ဖါတံၢ် ဒီးမတၤဒုးကဲသးတခါလီၤတၢ်တဲအီၤ တဲဖိဒိၣ်အံၤ ဒုးပှၤကညီလီၤမၢ်ဒီးတဂၤလံ ဒီးလီၤမၢ်ဒီးတဂၤအံၤ ဒီးမတၤဒုးကၠီမတၤဒုးကၠီတယၤဘၣ်ဘၣ်လဲၣ်ဖိဒိၣ် ပှၤတၢ်တဲအီၤဖါတံၢ် ဖးကညီတဲတလိၣ်ကိၢ်လိၣ်ဂီၤဘၣ်တံၢ်နီၤ သးကဟးလူၤစၢ်ကွၢ်ဖဲတၢ်ခိၣ်တၢ်ဃၢၤနီတပဲာ်ဖိတဝဲဒၣ် အအံၤဒီးမ့ၢ်တၢ်ဃီဒီးဒုးဒီး မ့ၢ်နပှၤသ့ၣ်တဖၣ်န့ၣ် ကွၢ်ကျဲၤလီၤက့ၤဒံးတၢ်တဲအီၤ ပှၤတဝီသးပှၢ်ကဲဖိဒိၣ်သ့ၣ် ဒိၣ်ဖုသ့ၣ် နကွၢ်ကျဲၤက့ၤလၢတၢ်ဒုးဒံးဝဲ တဘျီန့ၣ် ဝဲသ့ၣ်န့ၣ် က့ၤကိးက့ၤကးလီၤဝဲန့ၣ်နီၤ တဘျီန့ၣ် ဖးကညီန့ၣ် ကိးထီၣ်ဝဲဒၣ်ဖးထးကြဲးဒီးဖးဆံးအံၤန့ၣ် ကဲဟးလူၤစၢ်ကွၢ်တပျးဒီး ပလဲၤကွၢ်စၢ်ပျးလၢပှၤလီၤမၢ်တဂၤန့ၣ်ဟံၣ်ဒံးတဝဲ ပှၤလီၤမၢ်တဂၤန့ၣ်ဟံၣ်န့ၣ် အိၣ်တတီဖဲတဝဲဒၣ်ပှၢ်ကတီၢ်ထံလီၤ တတဲဒီးသူၣ်လီၤဟံၣ်န့ၣ်တတဲဝဲ တဘျီဒီး အဝဲလဲၤစၢ်ကွၢ်တၢ်ဃဲဃဲခွဲးလီၤ ဟးလူၤစၢ်ကွၢ်စၢ်ကွၢ်ကၠိဖိလီၤဒီး ဖးထးကြဲးန့ၣ်ကိးကၠိလၢန ဝဲညီ ဝဲဆံး လၢအံၤလၢအံၤလၢအံၤတၢ်တဲအီၤ ဒီးဘၣ်ဒီးမနုၤလဲၣ်နီၤ တဘျီဝဲသ့ၣ်ခံဂၤန့ၣ် လဲၤစံၣ်လဲၤစံၣ်လဲၤစံၣ်ကၠိဝဲဒီး ထံၣ်ဝဲဒၣ်ထိၣ်ဒံးတဘ့ၣ်န့ၣ်လီၤ ပှၤ အဒံးစီၤစီၤဒီး ဖဲတံနိထံၣ်ဝဲတဘ့ၣ်န့ၣ်နီၤ ဖးကညီန့ၣ်ကွၢ်ထီၣ်ဝဲဃဲဃဲဃဲပှၤနီၤ အံၤဒုးလီၤတံၢ်လံတဲဝဲဒၣ်, ကဘၣ်မ့ၢ်ထိၣ်ဖးဒိၣ်တဘ့ၣ်ဃီဖဲပတိၤန့ၣ်လီၤမးဒီး ကကၠီၤဝဲဒၣ် ပှၤတဝီဖိဖဲလီၤမၢ်တဂၤန့ၣ်လီၤတံၢ်လံ တၢ်တဲအီၤ ပှၤ တဘျီဒီး ဖါထါကြၢးဒီးပှၤကွၢ်ဒီးတၢ်မၤတၢ်တဘၣ်လၢၤနၤနီၤ, တဘျီဒီး မ့မ့ၢ်လၢဝဲဒၣ် ဖါထါကြၢးသံကွၢ်ဝဲဒၣ်ဖးကညီဒီး ညီမၤဂ့ၤလီၤတၢ်, ပှၤမၤကညီဒီး မၤယါလၢမၤတဘၣ်ဘၣ်ဝဲ, ဒီးသးတၢ်ထံၣ်တဂၤဒီး ပကဘၣ်ကွၢ်ကျဲၤလၢချ့တဘိလီၤတၢ်တဲအီၤ, ဒီးဖါဆံးတၢ်တဲအီၤဒီး ကွၢ်ကျဲၤလၢချ့တဘိန့ၣ်မ့ၢ်တၢ်တဲအီၤညီ, ဒီးပကဘၣ်မၤယဲလဲၣ်တဲဝဲဒၣ်, အအံၤဒီး ထိၣ်သ့ၣ်ယူၤလၢမုၢ်ဖးဖီဒီး ဝဲဒၣ်ပအိၣ်လၢဟီၣ်ခိၣ်လၢာ်ဒီး တၢ်အကဟဲစံးစံးမး ပတသ့ၣ်ညါဒီးတၢ်တဲအီၤ ခါခါဒီး တယာ်တဘၣ်တဲဝဲဒၣ်တဲ, အဃိန့ၣ် ပကဘၣ်က့ၤတၢၣ်ပီၣ်တၢၣ်ပီလိာ်သးတကဲးဒၣ် ပကဘၣ်မၤလၢချ့တဘိလီၤ, ပမ့ၢ်တမၤလၢချ့တဘိန့ၣ်မးနီၤ ပှၤကညီဖဲဒူဖိတဝီဖိဖဲတဖျၢၣ်ဒံးဘၣ်နီၤ, အါကသံအါထီၣ်အါထီၣ်ကွ့ၢ်ကွ့ၢ်လီၤတၢ်တဲအီၤ, ပှၤတဘျီန့ၣ် အဝဲသ့ၣ်န့ၣ်ဟဲက့ၤလံနၤ ဟဲက့ၤဟဲက့ၤတုၤဒၣ်ဖဲဝဲဒၣ်ဖါတံၢ်တံၤနိဟံၣ်လီၤဒီး အဝဲသ့ၣ်တၢၣ်ပီၣ်တၢၣ်ပီလိာ်သးနီၤ, တၢၣ်ပီၣ်တၢၣ်ပီလိာ်သးယၢ်ဟီ ယၢ်ဟီယၢ်ဟီနီၤ ဒီးထိၣ်သ့ၣ်တဖၣ်အံၤဒံးဘၣ်ဒီး အတၢ်ထံၣ်ပှၤကညီဒ်သိးအဆူးအဆါအီၣ်တခါလီၤသုနၤနီၤ, တဘျီန့ၣ် အဝဲသ့ၣ်ဖျဲးလီၤလံနၤဧၢ, ဖျဲးဖျဲးကၠိဖိလီၤန့ၣ် ဖါတံၢ်တံၤနိန့ၣ် ဟဲက့ၤတုၤလံနၤ, ဟဲက့ၤတုၤခဲလၢာ်ဖိဒိၣ်တဲဝဲဒၣ် မ့ၢ်သုဟးစၢ်ကွၢ်မ့ၢ်တၢ်လီၤတိၢ်လီၤဆီအိၣ်ကၠိကၠိယၤ, တဘျီန့ၣ် ဖးကညီတဲအီၤ ယၢ်ဟီ ယၢ်ဟီတဲပၠးစ့ပၠးတတီဘၣ်တီတီဘၣ်တီအပှၤ, မ့ၢ်ပၠးလၢနၤဖိဒိၣ်, ထိၣ်ထိၣ်ထိၣ်ဒိၣ်ဘၢဘၢန့ၣ် ဖါတံၢ်ဘၣ်နၤအီၤလဲၣ်တဲဝဲဒၣ် ဒီးဖါထါကန့ၣ် ထုးထီၣ်ဝဲထိၣ်ဒံးတဘ့ၣ်န့ၣ် ဒီးတံၤနၤနၤနကွၢ်စၢ်ပၠးမီတဲဝဲဒၣ်, ဝဲအကွၢ်ဒီး ဒီးတၢ်လီၤခါဒ်သိးသးထံၣ်တဘ့ၣ်န့ၣ်ယလီၤမၢတဲဝဲဒၣ်တဲအီၤ, အတၢ်ဒ်သိးသိးလီၤမၢ်, ဘျီဖါထါကတကးဒံးဘၣ်န့ၣ်ဒၣ်, တဲပတိၢ်လၢအမိၢ်ပှၢ်ဒံးတၢ်တဲအီၤ, ဘျီတဲပၠးဝဲတဆီဘၣ်ဆီဆီဘၣ်ဆီန့ၣ်ပှၤ, ဖုဂၤန့ၣ် ဖါတံၢ်ဂၤန့ၣ် မဲာ်ချံကျိၣ်ဒီးမၤနၢၤနၤ, ဝဲဒၣ်မ့ၢ်ဒီးပှၤတီယၤဖိဒိၣ်, တဘျီဖးကညီတဲအီၤ မ့ၢ်ပှၤတၢၢ်တၢၢ်ဒုးတဲဘၣ်ဘၣ်ဖါတံၢ်ဧၢ, ပထံၣ်အီၤဒ်ပှၤ သးနာ်က့သ့ၣ်ခိၣ်တီသးတနၤဒီးဒိၣ်ဘၣ်, တုၤလၢသးထံၣ်သးမဲာ်န့ၣ်ပှၤ, သးဘၣ်နၤယလီၤတၢ်တဲအီၤ, ဒီးတၢ်အံၤမံၤမ့ၢ်ဘၣ်မၤကဒီးယဲလဲၣ်ဖိဒိၣ် မၤကယဲလဲၣ်ဒုးမၤတဘၣ်လီၤတဲဒၣ်, အဃိန့ၣ်ဒုး ခဲမုၢ်ဆ့ၣ်ဒုး ပကလဲၤလၢတဝီသးပှၢ်အိၣ်နီၤ, ပကမၢဝဲဒၣ်တဝီသးပှၢ်န့ၣ်ဟီဒ်န့ၣ် အဝဲဒၣ်တဲကျၢၤက့ၤအပှၤဒူဖိတဝီဖိသ့ၣ်တဖၣ်န့ၣ်နီၤ, ဘၣ်မနုၤဃိလဲၣ် ပှၤဒူဖိတဝီဖိသ့ၣ်တဖၣ်န့ၣ် တသ့ၣ်ညါဝဲလၢထိၣ်ဖးဒိၣ်ဘၣ်နီၤ, မ့မ့ၢ်သ့ၣ်ညါဝဲဒၣ်ဒီးတၢ်ဟးထီၣ်ဟးလီၤတဘူၣ်ဘၣ်, အဃိန့ၣ် ဖဲတသ့ၣ်ညါဝဲခါန့ၣ် တၢ်ဟးထီၣ်ဟးလီၤဒီးထိၣ်ဖးဒိၣ်န့ၣ်ဒီး တၢ်ဃုအီၣ်အဆၣ်န့ၣ် တဝီကညီသ့ၣ်တဖၣ်န့ၣ် အီၣ်ဝံၣ်တလၢဘၣ်ဒီး, အဃိန့ၣ် အဝဲဒၣ်တၢ်ပလီၢ်သူၣ်ပလီၢ်သးတအိၣ်ဘၣ်တၢ်တဲအီၤ, အဃိန့ၣ် ပကတဲပၠးခဲဂီၤ, တဘျီန့ၣ်ဒီး ဖိမုၣ်န့ၣ်နီၤ နီၢ်ဖဲဝါန့ၣ် ဘၣ်လၢဟဲထီၣ်ကၠီၤဝဲမ့ၤဖိထံဖိ တၢ်တဲကဲကၠီ တၢ်တဲမတၤအီၣ်မ့ၤအီထံအီၤတၢ်တဲအီၤ, ပှၤတဘျီန့ၣ် အဝဲသ့ၣ်န့ၣ် အီၣ်မ့ၤအီထံန့ၣ်နီၤ, အီၣ်မ့ၤအီထံဝံၤလီၤဒီး ပှၤမုၢ်ဟါလီၤဒီး မ့မ့ၢ်လၢဖးကညီဖးတၢ်ကျဲဖးဆံးန့ၣ်နီၤ, မံတန့ၢ်ဂဲၤတန့ၢ်နၤဧၢ, က့ၤလီၤလၢဟံၣ်ခီၣ်ထံးနီၤ ဟံၣ်မဲာ်ညါနီၤ မၤကဲထီၣ်လၢမ့ၣ်အူဖိတပူၤနီၤ က့ၤနီၤ တၢၣ်ပီၣ်တၢၣ်ပီၣ်တၢ်ဃဲ ဃဲဃဲဃဲနၤနီၤ, တဘျီဒီးဖးတၢ်ကျဲန့ၣ်သံကွၢ်ဒီးဖးကညီနီၤ ပှၤညီ ဘၣ်မၤက့ၤဒီးယလဲၣ်နၤ မ့ၢ်တၢ်ဟ့ၣ်ကူၣ်ဟ့ၣ်ဖးလၢဂၤအိၣ်ကၠိကၠိယၤ, မ့ၢ်ဝဲဒၣ်သးတဂၤတၢ်ထံၣ်ဒံးဘၣ်ဒီး ပကအိၣ်ခိးကွၢ်ဝဲခိၣ်ဒံးနီၤ, ဘၣ်မနုၤပမ့ၢ်အိၣ်တဂၤလၢဟံၣ်လၢဃီဒ်န့ၣ် ထိၣ်သ့ၣ်တဘ့ၣ်ဒံးဘၣ်ဒီး မ့ၢ်တအီၣ်ဘၣ်ပကူကညီဝါဒံးဘၣ်ဒီး ကလီၤဘဲဒုးကဘၣ်ဟဲလိၣ်ဖျါထီၣ်သးနီတပဲာ်ပဲာ်ဒီးတဲဝဲဒၣ်, အဃိန့ၣ် ပကဘၣ်ရဲၣ်ကျဲၤလၢချ့တဘိလီၤ, ပှၤတၢၣ်ပီၣ်တၢၣ်ပီၣ်တပျဲၢ်ဘျီဒီး မ့ၢ်နီၢ်ဖဲဝါန့ၣ် ကလုၢ်သီၣ်လၢဟံၣ်ပူၤန့ၣ် ဒီးကၠီတဲဝဲဒၣ် သုတမံၤတဂ့ၤ နၢ်ဟူလၢသုတဲသကိးဒီးသီၣ်ပှၢ်သးမံတန့ၢ် မ့ၢ်သးကလဲၤဆ့ၣ်နီၤတဲသကိးဒီးသုတစဲးတမှဲၤ မ့ၢ်ကသ့ဒီးယၤကၠီ, ဒီးဖးကညီတဲဒီးသ့မ့ၢ်ဒ့မုၢ်ဘၣ်နီတမံၤဝဲလဲၣ်တဲဝဲ, ပှၤတဘျီန့ၣ်ဝဲလဲၤဆ့ၣ်နီၤတဘိတယံၤလၢဖးကညီကပၤန့ၣ်နီၤ ပှၤမ့ၢ်ဖးတၢ်ကျဲဒ်ဝဲမး ဘၣ်သးမံအီၤလံလဲၣ်တဲဝဲဒၣ်, ပှၤဝဲတကၢထီၣ်ခံကဲကဲဒီး ဖးဆံးန့ၣ်တကၢထီၣ်ယဲနီၤ အိၣ်ခိးအိၣ်ခိးကျဲဘၣ်သးမံယဲတဲဝဲဒၣ်, အဝဲခံဂၤန့ၣ်တကၢထီၣ်ခံကဲကဲဒီး ဖးကညီတဲဖျဲး နသုခံနသုကလဲၤက့ၤလၢပာ်တီၢ်သးယဲန့ၣ်သု ဖးတၢ်ကျဲတဲအီၤ ပှၤဘၣ်သးမံဘၣ်သးဂဲၤလံ ကျဲညီတဲဝဲဒၣ် သးကွၢ်လၢနပိၢ်စၢ်န့ၣ်ဘၣ်ဒီး နတဘၣ်သးမံဒိၣ်ဒိၣ်ဒံးဘၣ်တၢ်တဲအီၤ, တဲသကိးဆိဘၣ်ကဒ့မုၣ်ဖဲဝါန့ၣ် ပှၤတဘျီန့ၣ် အဝဲသ့ၣ်ခံန့ၣ် ဟဲက့ၤနံၤဘၣ်ကမူကမူ ဟဲက့ၤမံနီၤလၢဟံၣ်ပူၤန့ၣ် ဃဲဃဲကနၣ်ဝဲပှၤခံဂၤန့ၣ်တဲသကိးလၢ ပှၤမ့မ့ၢ်လၢဖးကညီန့ၣ် ပှၤကသါစံးလၢနသးထီၣ်သးလီၤကျဲဘိကကမၣ်ဒီးနီၤ ဘၣ်မနုၤဃိလဲၣ် တအိၣ်ဘၣ်လၢမုၣ်ကနီၤကပၤယဲနီတဘျီဘၣ် ဝဲစုချံလီၤခီၣ်ချံလီၤနၤဧၢ ဆိကမိၣ်သး ပှၤခံဂၤပာ်တီၢ်မၤသးတဘၢဘၢအံၤဒီး မ့ၢ်ပာ်တီၢ်သးလၢမ့ၢ်ဘၣ်ကွၢ်ဆၢၣ်မဲာ်လၢဘီၣ်သိၣ်တၢ်ကဝဲၤထိးမံၤသ့ၣ်မတၤဒီး တၢ်တတဲအါတၢ်နီတမံၤမံၤဘၣ် အံၤပာ်တၢ်ခါအံၤပှၤ တၢ်ယုၢ်လီၤယုၢ်လီၤကီကီ ခါလီၤက့ၤဒီးခါလီၤကီကီနၤဧၢနၤ ပှၤဝဲတၢ်သီၣ်တၢ်သဲဒီး တဘျီဒီး အဝဲနီၢ်ဖဲဝါတၢ်တဲအီၤဖဲလဲၣ် ကၠီ ဆိကမိၣ်ဆိကမးမနုၤလဲၣ်နၤ ဆိကမိၣ်ဆိကမးနီတမံၤလဲၣ် ဒ့မုၣ်တဝဲ သးဆိ အဝဲဆိကမိၣ်တၢ်လၢ လၢဂိၤဂၤတၢ်ဖံးတၢ်မၤလီၤတၢ်တဲအီၤ ဒီး ဘျီဒီး တၢ်တဲဒီးကၠီ ဒီးနသုဟးစၢ်ကွၢ်တၢ်တနံၤညါမ့ၢ် တၢ်လီၤတိၢ်လီၤဆီန့ၣ်မ့ၢ်နသုသ့ၣ်ညါလီၤတံၢ်လီၤဆဲးကၠိကၠိလံဧါ တၢ်တဲအီၤ တဘျီတဲပၠးထံမ့ၢ်တဝဲတၢ်ဂ့ၢ်တၢ်ကျိၤန့ၣ် တဲပၠးဝဲထိၣ်ဖးဒိၣ်ဂ့ၢ်ကျိၤန့ၣ် တတီၤဘၣ်တီၤဝ့ၢ် တဘျီနီၢ်ဖဲဝါန့ၣ် မဲာ်ချံကျိၣ်ဝဲပျံၤလံနၤဧၢ ပှၤနီၤ တဘျီဝဲ ပတဲမၤဝဲတၢ်ကွၢ်ဂ့ၤဖးကညီယဲနီၤ တဘျီတဲ တမ့ၢ်ဘၣ်ကၠီတဲဝဲဒၣ် အအံၤဒီးထိၣ်ဖးဒိၣ်မ့ၢ်ကၠီဘၣ်ဖုးသးဒုးဒၣ်အံၤ မ့ၢ် နကလူၤမၤစၢၤသးယၤ တၢ်တဲဒ့မုၣ်တၢ်တဲတဲယဲန့ၣ်ဘၣ်ယဲလဲၣ် တၢ်တဲ နၤသ့ၣ်ဂ့ၤပှၤဒူဖိတဝီဖိသ့ၣ်မ့ၢ်ဂ့ၤ ပှၤကညီတဂၤဂ့ၤတဂၤဂ့ၤဒီး သးကဘၣ်မၤစၢၤကွၢ်ဒ်လီၤ တၢ်သ့ၣ်တဖၣ်ကဲဒၣ်သးတၢ်ဖံးတၢ်မၤသးမူသးဒါလီၤ တၢ်တဲ တဘျီန့ၣ်ဒီး တၢ်တဲကၠီမ့ၢ်နကကမၤက့ၤလီၤ မၤက့ၤလၢဒ်မၤတဘၣ်လီၤ တၢ်တဲဒ့မုၣ်ဘၣ်လၢထိၣ်ဖးဒိၣ်သ့ၣ်တဖၣ်အံၤဘၣ်ဒီး တၢ်န့ၣ် ကဟဲလၢတၢ်လီၢ်လၢအယံၤလၢပှၢ်ယိၤပူၤလီၤ တၢ်တဲ အဃိန့ၣ် ခဲမုၢ်ဆ့ၣ်မး ပှၤကၠီဒုးကလဲၤတဲသကိးက့ၤဒူဖိတဝီဖိလၢတဝီသးပှၢ်ဖဲန့ၣ်တဖျၢၣ်တပဲာ်ဒီးတၢ်တဲအီၤ, ယမုၢ်ယီၤလံတၢ်တဲ ဒဲမုၢ်က့ၤမံတခီတၢ်တဲအီၤ, တဲဝဲသးဝဲသးဘၣ်သးမံယလံဒီး ဘၣ်တကၢဒီးခံနီၤ ဖဲဝဲန့ၣ် ဟဲက့ၤနီၤ ပှၤဖးကညီန့ၣ်ဟဲက့ၤလံနီၤ, ဟဲက့ၤလၢကွၢ်ခံန့ၣ် ဘၣ်ဒီးအတၢ်မံလံအသးဆိကမိၣ်, ပှၤဖးဆံးဒီးဖးတၢ်ကနံၤညါ နံၤလဲၤလိၤနီၤ, အတိၤသ့ဝဲတၢ်တဲအီၤ နသုခံဂၤသုတမံဒီး, မံလီၤဒ်ဝဲဆ့ၣ်နီၤကနၣ်, နသုခံဂၤန့ၣ်တဲတၢ်မၤသးလီၤတၢ်အိၣ်သး စ့ပံၤလၢမ့ၢ်ဧါ, စ့ပံၤဒီးယလဲၤတၢ်တဲအီၤ, သုကဲဒမူဒီတကိးဒီး ဒမူကိးနံၣ်ပှဲၤလါပှဲၤဒီး သုပာ်တီၢ်လိာ်သးသ့သ့ယံၤနီၤတၢ်တဲအီၤ, သုမ့ၢ်ပာ်တီၢ်လၢပှၢ်မုၢ်သီထီပူၤ တိၢ်လီၤဘီၣ်သိၣ်တၢ်ကဝဲၤလၢထိးမံၤသ့ၣ်မတၤန့ၣ် တၢ်တတဲပိၢ်တဲအါတၢ်နီတမံၤဘၣ်တၢ်တဲအီၤ, ဖးတၢ်ကရဲတဲအီၤ ဆိကမိၣ်ဆိကမးနီတမံၤန့ၣ်ညီ, ပာ်ဒ်သိးတၢ်လဲၤခီဖျိတခါဝံၤလီၤ. ပှၤလၢဖးကညီတဲအီၤဒီး ပာ်ဒ်သိးတၢ်လဲၤခီဖျိန့ၣ်မ့ၢ်နီၤ အဝဲအနီၢ်ပိာ်မုၣ်တဝဲဒၣ် သးဝဲဒၣ်သးနီၢ်ပိာ်ခွါဒီး ပှၤမ့ၢ်ထံၣ်လၢ ပအိၣ်ဘူးလိာ်သးယဲန့ၣ် ခံဂၤညီန့ၣ် အဖျါတဃံလၤဘၣ်. အဃိန့ၣ် အဝဲကဲနီၢ်ပိာ်မုၣ်ဒီး အသုးသ့ၣ်လၤကပီၤဒီးကလီၤဒီးမံၤကဟးဂီၤဒီးတၢ်တဲအီၤ, တဘျီဒီးဖးထးကရဲလဲၤဖးဆံးဒီးတတဲပိၢ်တဲအါနီတမံၤလၢၤ တဘျီဖးဆံးတဲအီၤဒီးညီမ့ၢ်ခဲမုၢ်ဆ့ၣ်မၤကယဲလီၤ. ခဲမုၢ်ဆ့ၣ်မၤတဘၣ်တဝဲ ခီလၢမုၢ်ဝါထီၣ်မး ဒီးပကကိးဒီးဖးတံၢ်တံၢ်နိဒီး ပကလဲၤတဝီသးပှၢ်ဟံၣ် ပကတဲကျၢၤဒီးတမတီၢ်ဒီးတၢ်တဲအီၤ. ပှၤလၢမၤန့ၣ်ဝဲသ့ၣ်န့ၣ်မံဝဲနီၤ မံမံမံဝဲသ့ၣ်သ့ၣ်န့ၣ် ဂဲၤထၢၣ်မုၢ်ဝါထီၣ်လီၤဒီး အီၣ်မ့ၤအီထံဝံၤလီၤဒီး ကွဲထီၣ်လၢဖးတံၢ်တံၢ်နိနီၤ လဲၤဝဲတဝီသးပှၢ်ဟံၣ်န့ၣ်နီၤ. လဲၤတုၤဝဲတဝီသးပှၢ်ဟံၣ်လီၤ တဲပၠးဝဲတဝီသးပှၢ်လၢတၢ်ဂ့ၢ်တၢ်ကျိၤနီၤ ပှၤ တဝီသးပှၢ်န့ၣ်မဲာ်ချံကျိၣ်လၢ ပှၤမ့ၢ်နီၤယၤဖိဒိၣ် အမ့ၢ်နီၤ ပှၤတဲပှၤတဲလီၤမ့ၢ်နီၤ ပှၤတဝီသးပှၢ်န့ၣ် ဒိကျိးလံနီၤ ဒိကျိးညါကျိ ကျိ ကျိနီၤ ပှၤဒူဖိတဝီဟဲတၢ်ဒိၣ်ထီၣ်လၢနီၤ တၢ်တဲအီၤ ကဲ ကဲဖိသ့ၣ်လံၤသ့ၣ်နီၤ ပုၢ်သ့ၣ်ဝဲၢ်သ့ၣ် ဒိၣ်ဖုသ့ၣ် ဒိၣ်မုၢ်ပှၢ်သ့ၣ်နီၤနီၤ အဃိန့ၣ် တၢ်တဲတနံၤညါန့ၣ် ပှၤသးကဘၣ်တဲလီၤနီၤ အံၤဒုးတၢ်ဂ့ၢ်အရ့ဒိၣ်တဲဝဲဒၣ်. အဃိန့ၣ် ပှၤကညီလၢလီၤမၢ်သ့ၣ်တဖၣ်န့ၣ်နီၤ ကဲဝဲဒၣ်ထိၣ်ဖးဒိၣ်လီၤနီၤ ထိၣ်ဖးဒိၣ်တၢ်ဖံးတၢ်မၤ ဟဲကၠီၤဝဲဒၣ်ပှၤဒူဖိတဝီဖိ ဟဲအီၣ်ဒၣ်ပှၤကူပှၤကညီ တၢ်တဲအီၤ ဝ့ၢ် ဒီးပှၤဒူဖိတဝီဖိနၢ်ဟူဒီးထိၣ်ဖးဒိၣ်ကလုၢ်န့ၣ် ထိၣ်ဖးဒိၣ်န့ၣ်နီၤ ပှၤဝ့ၢ်ကသီဒီးပလုပလၢ်ပလုလၢ် ခီအီၣ်ခီအီဘှ့ၣ်ဘှ့ၣ်နီၤ သးတဲတကတၢၢ်ဒံးဘၣ်တၢ်တဲအီၤ အံၤန့ၣ်နီၤ ကယဲၢ်သုတၢ်ဖိတၢ်လံၤဘၣ်ဃးလၢတၢ်အီၣ်တၢ်အီအိၣ်န့ၣ်နီၤ ပာ်အီၤလၢသုဟံၣ်သုဃီန့ၣ်နီၤ ပခိးခိးကွၢ်ညါတနွံခံနွံနီၤ အဃိန့ၣ် တဘၣ်လိၣ်ဟးလီၤတၢ်ချၢတဂ့ၤနီၤ မ့ၢ်ဟးထီၣ်နီၢ်ကသ့ဒီး ဟးထီၣ်အဂၤမ့ၢ်အါ တဘၣ်လိၣ်အိၣ်လၢတၢ်ပျီတဂ့ၤဒီး တဘၣ်လိၣ်ဟးယံာ်လၢဟံၣ်လၢဃီတဂ့ၤ တၢ်တဲအီၤ အဃိသ့ၣ်တဖၣ်န့ၣ် လီၤဘၣ်ယိၣ်ရမး အိၣ်တဂၤလၢဟံၣ်လၢဃီ တၢ်တဲအီၤ ပှၤဝဲတဲပၠးလီၤဝဲဝံၤလီၤဒီး ပှၤတဲပၠးတဆီဘၣ်ဆီဆီဘၣ်ဆီလီၤ တဘျီန့ၣ် အဝဲသ့ၣ်န့ၣ် ဟဲက့ၤအိၣ်ဒီး ဟဲက့ၤအိၣ်ဒီးတသီခံသီဝဲန့ၣ် ပှၤဟဲက့ၤဘူးထီၣ်လၢအနွံက့ၤ ဘူးလၢနွံလီၤ ပှၤဘၣ်တနၤန့ၣ်နီၤ ကဘၣ်ဖဲ 7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်ဖဲန့ၣ်နီၤ 7 8 နၣ်ရံၣ်ဘျဲၣ်ဘျဲၣ်န့ၣ် ဘၣ်ဒီးလၢလါကပီၤလီၤဆဲးခိၣ်ထံယလီၤနီၤ ပှၤဖးကညီဖးတၢ်ကျဲန့ၣ် အိၣ်လၢဟံၣ်ဝဲန့ၣ် ကတဲာ်ကတီၤဘၣ်ကျိချံဘၢစၢၤလီၤ အဝဲသ့ၣ်သ့ၣ်န့ၣ်နီၤ တဘျီန့ၣ်နီၤ ပှၤတၢ်ချၢသီၣ်ဒီးလၢပှၤကထီၣ်ထံန့ၣ် ကွၢ် ကွၢ် ကွၢ်သီဒီးထိၣ်ဖးဒိၣ်ကလံၤနီၤ ဝဲ တဘျီဒီးဖးကညီတဲကဲကြဲ ဆံး တဘျီညါဒံးဘၣ်ဒီး အတၢ်ကဟဲလိၣ်ဖျါထီၣ်သးလီၤ ဘၣ်မနုၤအတၢ်တအီၣ်ဘၣ်ပှၤကညီဖးယံာ်လံဒံးဘၣ်နီၤ ကိးဝဲတကဲလၢၤဘၣ် ကဟဲလိၣ်ဖျါထီၣ်သးလီၤ တမံၤတမံၤန့ၣ် သးကလဲၤစံၣ်လီၤလၢတၢ်ပျီပူၤန့ၣ်နီၤ အဃိန့ၣ် သုမုၢ်သုဒါသုသ့ၣ်ညါလီၤ မ့ၢ်အသုဘၣ်မၤယံၤလဲၣ် ဝံၤဒီးဖးတၢ်ကျဲလၢဖးဆံးကၠီထံမးဒီးညီ မၤယဲဘူၣ်လၢတၢ်န့ၣ် လီၤဘၣ်ယိၣ်ဒိၣ်လၢတဝဲဒၣ် တပျၢ်ဖိတကဲလၢတၢ်အိၣ်မူလီၤတၢ်ဒီးနခီၣ်တပျၢ်တကဲတသ့ဘၣ် တမံၤတမံၤတဘၣ်လိၣ်ကိၢ်ဘၣ် ကျဲအိၣ်တဘိတၢ်တဘိလီၤတၢ်တဲအီၤ ပှၤမၤတဘၣ်ဒီး တဘျီန့ၣ် ဖးကညီန့ၣ် ကံလီၤဖဲဟံၣ်ဃီၣ်ထဲနီၤ ပှၤထိၣ်ဖးဒိၣ်န့ၣ် အိၣ်လၢယတပျၢ်မးဒီး ဝူဘၣ် ဝူဘၣ်နီၤ ပှၤသ့န့ၣ် သ့သီဝါသီနီၤ တဘျီန့ၣ် ဖးကညီနီၤ ကံလီၤဖဲတၢ်ပျီပူၤန့ၣ် ကိးပသူ ကိးဝဲဒ်နီၤ ပှၤထိၣ်ဖးဒိၣ်န့ၣ် ကွၢ်တၢ်မဲာ်ချံဝီဃူနီၤ တဘျီန့ၣ် ဟဲယူၤလၢ ဟဲညါဖီ ဖီ ဖီနီၤ ပှၤဖးကညီန့ၣ် ကံဖဲတၢ်ပျီပူၤန့ၣ် ကံတကံ ကံတကံ ကံဒီး တဘိတယံၤလၢဟံၣ်ဃီန့ၣ်နီၤ ခဲန့ၣ် ဝဲဒီးပှၤဒူဖိတဝီဖိဒီး ပှၤသ့ၣ်လၢတချဲထီၣ်မနီၤ တချဲထီၣ်နီၤ ကွၢ်ကၠူၣ်မးတၢ်ဖိဒီး ဝဲ မ့ၢ်ကွၢ်သ့ၣ်တဖၣ်န့ၣ် မ့ၢ်တထံၣ်မိၢ်လံၤမိၢ်ပှၢ်နီၤ ဝဲသ့ၣ်လၢတချဲမနီၤ တချဲကွၢ်ကၠူၣ်တၢ်တဘူၣ်နီၤဂၤဒီး တဘျီန့ၣ် ဝဲလူၤဝဲဖးကညီန့ၣ် ဟဲကၠူၣ်ဘူးထီၣ် ဘူးထီၣ်လၢဘိကတၢၢ်နီၤ ဖးကညီန့ၣ် ကၠူၣ်လီၤတကျိ တကၠီဖိန့ၣ် ခးထီၣ်ဖဲသးပိၢ်ထီန့ၣ် ခးထီၣ်ထံန့ၣ် တၢ်ထိၣ်ဒီးအဒိၣ်ဒီးဒိၣ်ယဲဒီး အဆူၣ်ဒီးတီၢ်ယဲနီၤ ပှၤတထံၣ်ဃီဒီး ပှၤတၢ်မၤတဝံၤဒီး တကၠီဖိန့ၣ်လီၤတညါဘျီနီၤ ပှၤကထါညါကပံကပ့ကပံကပ့တၢ်န့ၣ် ဘၣ်ဒိဘၣ်ဒိဖးနးနီၤ ပှၤနီၤဂဲၤထၢၣ်တဖိဟဲစံၣ်တဖိဝဲခံခီခီန့ၣ်နီၤ ပှၤမ့ၢ်ဖးထးကျဲဒီးဖးဆံးဒီးကွၢ်နီၤ မဲာ်ချံကျိၣ်ဒီး ပှၤဖးကညီဒ်ဆဲးလီၤကျိချံခံဝီတဝီ ဆဲးတချုးတဝီ တကၠီဖိန့ၣ် တၢ်တုၤလၢခီၣ်ထံးလံ လၢတၢ်ကစီၤထီၣ်ဝဲဖးကညီလီၤ ပှၤမ့ၢ်ဖးဆံးလီၤဖးထးကျဲခဲညီလီၤကီၢ်လီၤဒ်န့ၣ်ထၢနီၤ ညီလီၤကီၢ်လီၤဒ်ထၢနီၤ တချုးလၢထိၣ်ဖးဒိၣ်တဘ့ၣ်န့ၣ် တုၤလၢဖးကညီအိၣ်ဒံးဘၣ်န့ၣ် ကျီပီဝဲလၢခံဂၤန့ၣ် လၢကျီပီဝဲတဘျီဒီး ပှၤထိၣ်တဘ့ၣ်န့ၣ် ရၤန့ၣ် မၤအိၣ်ဂုာ်နီၤ ပှၤဂၤထၢမးကပံကပၤကပံကပၤ ပှၤတၢ်တသံတဝီနီၤ ပှၤ အတၢ်န့ၣ်ဘၣ်ဒိဖးနးညါ တသံအီၤဒံးဘၣ်ဒိဖးနးနီၤ ပှၤတၢ်ဂၤထၢတပျၢၤဒံးညါ ဖူဖးဖူဖးဟီၣ်ခိၣ်ခုၣ်ပာ်နီၤ ကဲယူၤထီၣ်ဖဲသ့ၣ်ခိၣ်ကၠီဝါခိၣ်ကၠီန့ၣ် ယူၤထီၣ်ထီၣ်ယူၤတပဲအံၤလီၤဒီး ဒ့ဆါမိၢ်ပှၢ်ဆါဒံးတဘၣ်လၢဘၣ်ဒိဖးနးညါနီၤ ကဲပှၤတၢ်န့ၣ်ဘၣ်တဲဒီးသ့ၣ်န့ၣ် ဝဲသ့ၣ်ဒ့ကါမနၤ ဝဲဒ့ကါကျါနီၤ က့ၤမးဖဲန့ၣ် ဖူဖး က့ၤမးဒ့ခံ က့ၤယူၤမးဒ့ခံ ဒ့ခံဒ့ခံနီၤ တဘျီဒီးဖးကညီ ဖးထးကျဲဖးဆံးန့ၣ် ဟဲစံၣ်လၢဖးကညီန့ၣ်နီၤ ဝဲလဲၤညီ ဘၣ်ဒိဖးနးတဝဲ ဘၣ်ဒိနီတမံၤ ဘၣ်ဒိမးန့ၣ် မၤယံာ်မၤနီၢ်သးရ့တဝဲ အတကွၢ်လၢပိၢ်ဆါတၢ်ဘၣ်ဒိဖးနးလံတဝဲ ပကဘၣ်လဲၤလူလၢချ့တဘိလီၤ ဝဲဒီးဖးထးကျဲတၢ်လီၤတိၢ်သံတဘ့ၣ်ဒီး ခးမးထံၣ်ပှဲၤဒီးတဝံၤဒံးဖဲနီၤ, ပှၤသ့ၣ်သၢန့ၣ် လဲၤစံၣ်လူန့ၣ်နီၤ, လဲၤစံၣ်လူဒီးလဲၤစံၣ်လူ, လဲၤစံၣ်လူ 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 လဲၤစံၣ်လူ, ပှၤလဲၤစံၣ်လူတုၤဖဲပှၢ်ပူၤန့ၣ်နီၤ, ပှၤထိၣ်ဘ့ၣ်န့ၣ် ကွၢ်ကၠိဝဲတၢ်က့ၤယုာ်နီၤ, ဖိဖး ဖိဖး ဖိဖးနၤဧၢနီၤ, ပှၤတၢ်ယုာ်န့ၣ် ဖုၣ်ထံထံ ထီထံထံ ဖုၣ်ထံထံ ထီထံထံနၤနီၤ, ပှၤက့ၤယုာ်ဝဲက့ၤပံကပၤက့ၤပံကပၤတၢ်ဘၣ်ဒိဖးနၤနီၤ, တဘျီဝဲသ့ၣ်လဲၤလူၤပျၢ်နီၤလံနီၤ, လဲၤလူၤပျၢ် လဲၤလူၤပျၢ်နီၤ, ကွၢ်ကၠိဝဲလူၤ အယံၤထံၣ်ဝဲလၢလ့ဖးဒိၣ်ဖျၢၣ်နီၤ တမ့ၢ်တၢ်လူၢ်ဖျၢၣ်န့ၣ်မးနီၤ, တၢ်လူၢ်ဖးသူနီၤ, ထံၣ်လ့ဖးဒိၣ်ဖျၢၣ်န့ၣ် ပှၤလ့ဖးဒိၣ်, ဖဲတၢ်ဒီခိၣ်တတီၤန့ၣ် တၢ်အိၣ်ဒီးလ့ကိၣ်ပူၤဖးလဲၢ်တဆူနီၤနီၤ, တဘျီဖးကညီတဲကဲ အိၣ်ခိးအိၣ်ခိးကၠိဖိတဲ, သးကွၢ်လၢထိၣ်ဖးဒိၣ်တဘ့ၣ်အံၤဘၣ်ဒီး အလီၢ်အကျဲဒံးဘၣ်ဒီး ကအိၣ်ဒီးဖဲလ့ဖးဒိၣ်တဘ့ၣ်န့ၣ် အဖျၢၣ်န့ၣ်အကိာ်ပူၤလီၤတဲ, အဃိန့ၣ် တမံၤတမံၤဒီး ပတလိၣ်လဲၤလူၤတဘၣ်, ခဲမုၢ်ဆ့ၣ်ကဒီးတဂီၤမး ပကလဲၤကွၢ်ကျဲဒ်တံၤ, အဘၣ်ဒိတဘၣ်ဒိဖးနၤလံတဲဝဲ, ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ဟးဃုဝဲတၢ်လီၢ်တၢ်ကျဲဖဲနီၤ, ပှၤဖဲလၢဘ့ၣ်ပှၢ်ကပၤန့ၣ်နီၤ, မၤကဲန့ၣ်မ့ၢ်ဝံၤလီၤဒီး ဆ့ၣ်နီၤ တဲသကိးနံၤနူနံၤနူလီၤဒီး ပှၤမံဝဲနၤဧၢ, ပှဲၤတဖှဲးန့ၣ်, မံမံမံနီၤဒၣ်န့ၣ် ပှၤနီၤ ပှဲၤနၣ်ရံၣ်ပှဲၤနၣ်ဖီလၢနၤဧၢ တဲအဖိစၢ်န့ၣ်နီၤ, ပှၤ ဘၣ်ဒီး 1 နၣ်ရံၣ် 2 နၣ်ရံၣ်လံန့ၣ်နီၤ, ပှၤ 1 နၣ်ရံၣ် 2 နၣ်ရံၣ်လီၤန့ၣ် ပှၤတၢ်ကလုၢ်သီၣ်ညါဖူဖး, ပှၤတၢ်ယူၤညါဖူ ဖူ ဖူတၢ်ယူၤသီၣ်န့ၣ်, ပှၤဘျီန့ၣ် ဝဲသ့ၣ်သ့ၣ်သၢန့ၣ် ဆဲးဒီးနၤဂဲၤထၢၣ်မးရီနီၤ, ဝ့ၢ် ကွၢ်ဒီးမနုၤဒုးကလုၢ်သီၣ်ဟါလဲၣ်နီၤ, ကွၢ်ကွၢ်ကွၢ် ထံၣ်လၢထိၣ်ဖးဒိၣ်တဘ့ၣ်န့ၣ် တၢ်ဟဲယူၤလံနၤဧၢ, ပှၤတပြံဝဲနီၤ ထိၣ်ဖးဒိၣ်တဘ့ၣ်န့ၣ် ဝ့ၢ်ဒီးဖၢမၤစၢၤပှဲၤနၤနီၤ, ဒီး ဖးထးကြၢးတၢ်ဒီးလီၤတိၤသံဝဲတဘ့ၣ်ဒီး ဘၣ်ယၤ ဘၣ်ဒိဖးနၤလံ, တၢ်တနၤဟးလူၤကွၢ်ဆိၣ်ခ့ချ့ဒံးမးတၢ်, ဟးလူၤစၢ်ကွၢ်ဒီးချ့ဒံးမးတၢ်, လီၤဃီမးတၢ်တဆူးတဆါမးတၢ်တဲ, တဘျီဒီး ဖးကညီတၢ်တဲ သးဆိကမိၣ်ဒံးဘၣ်ဒီးတၢ်န့ၣ် တမ့ၢ်တဘ့ၣ်ဃီဘၣ်နီၤ, တကဘၣ်မ့ၢ်တၢ်တဘ့ၣ်ဝဲဒၣ် ဒီးမိၢ်ဖးတဲတဘၣ်ဘၣ်, တဘျီဖးကဆံးဒီးပှ့ၤဒီးတၢ်န့ၣ် တဘ့ၣ်မးအံၤမတၤလံနီၤ မၤခံဘ့ၣ်တၢ်မၤဝံၤအသ့နီၤ, ဖဲတဲသကိးတၢ်ဖၢမုၢ်နီၤ ပှ့ၤဒီးတၢ်န့ၣ် ကလဲၤဟဲကၠိညါဟူ ဟူ လီၤဃးထိၣ်ဖးဒိၣ်တဘ့ၣ်န့ၣ် တၢ်ဟဲဘူးလၢဝဲသ့ၣ်အိၣ်နီၤ, ပှၤနၤသ့ၣ်ဖဲန့ၣ်ဟိးမးပဲပီ ပဲပီနီၤ, တဘျီဒီးဖးကညီတဲ ကဲကြဲဆ့ တမံၤမံၤန့ၣ် မၤပဲက့ၤမုၢ် မၤပဲက့ၤမုၢ် ဝဲထံၣ်မ့ၢ်အူဒီးတဲဝဲ တဘျီန့ၣ် အဝဲသ့ၣ်န့ၣ် မၤပဲက့ၤမုၢ်လီၤ စံၣ်ကူၣ်သူၣ်ဝဲနီၤ စံၣ်ကူၣ်သူၣ်ဝဲဃဲ ဃဲနီၤ, တဘျီန့ၣ် ခိးကွၢ် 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 ပတုၤလၢမုၢ်ဝါထီၣ်လီၤန့ၣ် ပှၤ ဒီးထိၣ်တဘ့ၣ်န့ၣ်လဲၤဖျီနီၤ, တဘျီဝဲသ့ၣ်သၢန့ၣ်ကွၢ်လီၤ ဒီးထိၣ်တဘ့ၣ်လဲၤဖဲလဲၣ်ဒီး ဖဲမနၤကီထံဒီးတဲဝဲ, တဘျီဝဲဟးလူၤကစီၤတၢ်ကိညိ ကိညိ ကိညိနီၤ, တဘျီဒီး ထိၣ်ဖးဒိၣ်တဘ့ၣ်န့ၣ်အိၣ်ဒီးဖဲလဲၣ်နီၤ ဟဲယူၤနီၤ ဖးကညီတဲ ပလီၢ်သးဒီးတၢ်တဲ တချုးပလီၢ်သးဒီး ပှၤထိၣ်ဖးဒိၣ်တဘ့ၣ်န့ၣ် လဲၤကၠီလီၤတီတီ လဲၤကျးထီၣ်ဝဲဒၣ်ဖဲ ဖးဝဲဒၣ်ဖးဆဲးန့ၣ်နီၤ ကညီနီၤ ဖးဆဲးန့ၣ် လီၤကစဲးဘ့ၣ်ဝဲတၢ်ခိၣ်လူၤန့ၣ် တၢ်တယုၢ်လီၤတဘျီဃီ တဲပိၢ်စၢ်န့ၣ် တၢ်က့ၤလၢက့ၤကၠီလၢအပူၤဝဲတဲတဘၣ်ဘၣ်နီၤ, ကျးထီၣ်ဝဲဖဲတၢ်ခိၣ်ဘ့ၣ်န့ၣ် အဝဲတၢ်ကယူၤထီၣ်ဒီး ကယူၤန့ၣ် တၢ်န့ၣ် တၢ်ဘူၣ်ဂ့ၤဒီးယဲနီၤ အတၢ်န့ၣ် ခီတၢ်ဃ့လဲၤဘၣ်ကွၢ်ဒီးလၢသ့ၣ်ကြၢ်ဆိဝဲနီၤ ပှၤ တပျၢၤဒ့နီၤ တပျၢၤလဲၤလိာ်နီၤဖဲန့ၣ် ပှၤတဘျီန့ၣ် ဖးဆဲးတဲ မၤစၢၤထံသု မၤစၢၤထံသုနီၤ, ပှၤတပျၢၤဒ့ ပှၤတဆဲးခီန့ၣ် သ့ဒ့ကးဝဲနီၤ လၢကယူၤနီၤ ကယူၤန့ၣ် ပှၤတၢ်န့ၣ် ကဘှီဒိန့ၣ် ဖးကညီကျိချံစဲးဝဲနီၤ, ဖးကညီန့ၣ် ပညီဒီးလိၤလိၤခိၣ်သၣ်ဃံဒီးခိၣ်သၣ်ဃံန့ၣ် ခိၣ်သၣ်ဃံလၢကျိပအိၣ်န့ၣ် ဘၣ်တတီခိၣ်သၣ်ဃံန့ၣ် ဖျိတဂၢၢ်လၢဝဲန့ၣ်နီၤ ပှ့ၤထိၣ်ဖးဒိၣ်လီၤတဲာ်ဝဲ ဒီးဖးဆဲးတလီၤတဲာ်ဝဲန့ၣ်နီၤ ပှၤ ထိၣ်ဖးဒိၣ်ဝဲန့ၣ်လီၤတဲာ်ဝဲတသံတဘျီဃီနီၤ, ပှၤဖးဆဲးလီၤတဲာ်ဒ်ဘၣ်ဒိဘၣ်ထံးဆါရၣ်နီၤ, တဘျီဒီးဖးကညီလီၤ ဖးတၢ်ကလဲၤကံၣ်မးတူတူတူလီၤညီ ဝဲဆဲး ဘၣ်ဒိဖးရၣ်ညါ, ဝဲဘၣ်ဒိဘၣ်ဒိဖးရၣ်ညါဒီး ဘၣ်ဆၣ်သနာ်က့ တတုၤလၢတၢ်သံဒံးဘၣ်နီၤနီၤ, ပှၤဝံၤဂဲၤထၢၣ်လီၤဒီး ပှၤကွၢ်ဒီးအအုးဒီး ထိၣ်ကျါမုၢ်န့ၣ် တၢ်ဘၣ်ဒိဖးနၤညါနီၤ, ပှၤဖးတၢ်ကလဲထုးထီၣ်ဝဲထၢၣ်ကူၣ်န့ၣ် ဘ့ၣ်ညါဝဲလီၤလၢ ဘံထီၣ်ဝဲမူးမူးနီၢ်နီၢ်လီၤ ပှၤ တၢ်တညီ မၤက့ၤလီၤ မၤက့ၤလၢ ဝဲဒၣ်ဒ်သိးတဲသုပာ်သုအသိးန့ၣ် ဒ်တဘ့ၣ်ဒီးတၢ်မၤဝံၤလံ အိၣ်ဒၣ်က့ၤတဘ့ၣ်န့ၣ်ဒီး ဘၣ်ဒိဖးနၤ ပကဘၣ်လဲၤကွၢ်ကျဲဝံၤမၤဝံၤမၤစ့ကလီၤတၢ်တဲ, တဘျီဒီး မ့မ့ၢ်လၢဝဲဒၣ် မ့မ့ၢ်ဖးကညီန့ၣ် ကွၢ်လီၤဝဲဒၣ်ဖးဆဲးဒီး ဆဲး မၤပ့ၤအတၢ်တဲ, မၤပ့ၤတဲဝဲဒၣ် မ့ၢ်လဲၣ်န့ၣ်ပ့ၤ ဘၣ်ဆၣ်သနာ်က့ သုဘၣ်မၤစၢၤသးနီၤ, ဒီးဖးတၢ်ကလဲတဲမၤစၢၤနၤကလဲၤပိၢ်စၢ်လဲၣ်, ဒီးတမၤစၢၤဒီးပထီၣ်ကပ့ၢ်အနဝဲ ပလူၤဆါယီၢ်ဆါဘၢၣ်ဘၢၣ်ဒီး ဃုန့ၢ်ဝဲတၢ်မံၤမံၤမးတၢ်တဲ, တဘျီန့ၣ် ဖးတၢ်ကလဲ ဖးကညီဒီးဃုန့ၢ်သ့ၣ်ဂံၢ်ဖးထီတဘိနီၤ, ဘှံးဒီးဖဲဖးဝဲဒၣ်ဖးဆဲးလူၤလီၤ ဝဲလဲၤလဲၤလဲၤထီၣ်မ့ၢ်နီၤ, လဲၤထီၣ်လဲၤထီၣ်လဲၤထီၣ် တွံၢ်ထီၣ်ဝဲဖးဆဲးန့ၣ်နီၤ တွံၢ်ထီၣ်တုၤဝဲတၢ်ပူၤခိၣ်ထီၣ်န့ၣ်နီၤ ပှၤ တဘျီတဘျီဝဲသ့ၣ်သ့ၣ်သၢန့ၣ် လဲၤလီၤဖဲန့ၣ်နီၤ, လဲၤလီၤဖဲဝဲဒၣ် လ့ခိၣ်ပူၤနီၤ ပှၤလဲၤလီၤန့ၣ် ပှၤကလံၤန့ၣ်ဟဲထီၣ် နၢအုၣ်ညါလီၤ တၢ်သံကၠိၣ်န့ၣ်နီၤ, နၢအုၣ်နၢပှိၤနီၤ နၢပှၢ်ညါနီၤ တဘျီဝဲသ့ၣ်လဲၤယီၤထီၣ် ယီၤထီၣ်ဒ့ယီၤထီၣ်ဒ့နၢအုၣ်ထီၣ် ဒ့ယီၤဒ့နၢအုၣ်နီၤ, လဲၤတုၤလီၤဖဲဘီကတုၤဖဲတၢ်ခၢၣ်စးန့ၣ် ပှၤမဲာ်ချံကျိၣ်မးနီၤ, ဝဲထံၣ်ဝဲပှၤကညီခိၣ်သၣ်ဃံန့ၣ် ဃ့ကွဲန့ၣ် တဖျၢၣ်တဖျၢၣ်အိၣ်မးဖျၢၣ် 10 ဘျဲၣ်ဘျဲၣ်နၤဧၢနီၤ, ဘၣ်မနုၤဃိဒီး အဝဲသ့ၣ်ဆိကမိၣ် မနီၤ ပှၤကညီခိၣ်သၣ်ဃံ 10 ဘျဲၣ်ဘျဲၣ်ဝဲဒီး တမ့ၢ်ထိၣ်ဖးဒိၣ်ဆၢဘၣ်ဒီး တမ့ၢ်လၢအီၣ်ဝဲညီတဝီဖဲတဖျၢၣ်တကးဘၣ်, တဝီလၢအဂုၤအဂၤကဘၣ်အိၣ်နီၤ, ပှၤတဘျီဝဲသ့ၣ်သၢန့ၣ် မဲာ်တမုာ်နါတမုာ်နီၤနီၤ, ထိၣ်ဖးဒိၣ်ဒီးအိၣ်လၢအဂုၤအဂၤတအီၣ်ဒီး အီၣ်လၢပှၤဒူဖိတဝီဖိလၢပှၤကူပှၤကညီနီၤနီၤ, တဘျီဒီးမဲာ်တမုာ်နါတမုာ်နီၤ တကၠိဖိန့ၣ် ကလံၤဟိညါဖူ ဖူ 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 ဖူနီၤ ဝဲထိၣ်ဖးဒိၣ်တဘ့ၣ်န့ၣ် ဟဲယူၤလီၤန့ၣ် အဘၣ်ဒိတဘ့ၣ်န့ၣ်နီၤ, ဟဲယူၤဒီးတဆံ အဝဲကဂီၤထီၣ်ဝဲဖးထးကြဲးဒီးဖးကညီခံန့ၣ် ပှ့ၤစုတဂၤတကပၤနီၤ မ့ၢ်ဖးဆံးဒီးစီၤပီပူၤလီၤနီၤ, စီၤပီပူၤလီၤ တၢ်က့ၤယူၤဒီး ပှၤက့ၤယူၤ က့ၤယူၤ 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 ပှၤဒၣ်ဖျိထီၣ်ဖဲလၢပူၤခိၣ်ထီၣ်နီၤ, ကွ့ၢ် ဖျီဖဲလၢပူၤခီၣ်ထီလီၤဒီး တဲအဖိဆီန့ၣ် တၢ်အတၢ်ဘၣ်ဒိပာ်ဖးနးလံဧါ, အတၢ်ယူၤထီထီယူၤတပ့ၢ်လၢၤဘၣ်နီၤ, ယူၤဖဲသ့ၣ်ကၠီၤဝၣ်ကၠီၤသ့ၣ်ကၠီၤဝၣ်ကၠီၤန့ၣ်နီၤ, ပှၤမ့ၢ်ဖးထးကြဲးဒီးဖးကညီန့ၣ် စုလိၤတကျိအိၣ်ဒံးဒီး, ဝ့ၢ်ကြဲး ခးထီခးထီတဲဝဲဒၣ်, တၢ်ကၠီဖီန့ၣ် ကျိပအိၣ်ဝဲတဘျီဃီန့ၣ် မ့ၢ်ကျိပအိၣ်တဘျီဃီန့ၣ် မ့ၢ်သးပိၢ်ထီဒီးသးပိၢ်ထီန့ၣ် သးတဝဲဝံၤနီၤ, ကျိပအိၣ်လီၤဒီးညါဘျီ, လၢလီၤတဲာ်နီၤဝ့ၢ်, ဖးထးကြဲးဒီးဖးဆံးယဲၢ်န့ၣ်နီၤ, sorry, ဖးထးကြဲးဒီးဖးကညီခဲန့ၣ် လီၤတလ့ဝဲတၢ်လူၢ်ကပၤလိၤန့ၣ် ဝ့ၢ်ကျိမူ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 ကျိ ဝ့ၢ်ဘၣ်နဲမဲာ်သၣ်ဘၣ်ဖျဲးမး ဘၣ်ဖျဲးအဝဲမူပျၢ်မူပျ့ၢ်ကိၢ်ကိၢ်ဖးကလၢ်နၤနီၤ, တိၢ်ဖးဒိၣ်မ့ၢ်လီၤတဲာ်ဘျီဃီဒီးတၢ်သံတဘျီဃီနီၤ, ပှၤဝဲသ့ၣ်ခဲန့ၣ် လီၤတလ့တုၤဖဲလၢခီၣ်ထံးန့ၣ်ဖှ့ၣ် ကထၢကွၢ်သးမဲာ်တၢ်နံၤတထီၣ်လၢၤနၤနီၤ, ပှ့ၢ်ဖးကညီတဲပှၤကြဲး တၢ်အံၤပတၢ်မၤဘိကဝံၤလၢၤနၤနီၤ, ပကဘိသံတီၢ်မုၢ်ဖဲအီၤတၢ်တဲ, တၢ်ဘူၣ်ဖးဂ့ၤဒံး တဲဝဲဒၣ် လၢထိၣ်တဘ့ၣ်အတၢ်ဘၣ်ဒိဘၣ်ထံးဖးနးဘၣ်, မ့ၢ်တဘၣ်ဒိဘၣ်ထံးဖးနးဘၣ်ဒီး တကးဒံးဘၣ်, ဖဲမဟါတဘ့ၣ်န့ၣ် ဂ့ၤလၢပမၤသံဆိတဲဝဲဒၣ်, မ့ၢ်တမၤသံဆိဒီး ပှၤခံဘ့ၣ်ဒံးဘၣ်ဒီး ပသၢဂၤဒီး ပဘၣ်ဟဲပာ်တ့ၢ်ပသးသမူဖဲလီၤတၢ်တဲ, ဝ့ၢ်တကွၢ်ထီၣ်ဒီးဖးဆံးန့ၣ် အိၣ်ဒီးလၢတၢ်ပူၤ လၢလ့ပူၤခိၣ်ထီၣ်န့ၣ် ကဘၣ်ဟဲက့ၤလီၤဒံးဒီး ပှၤစုဆါခီၣ်ဆါနၤ, မ့မ့ၢ်လၢဖးထးကြဲးဒီးဖးကညီခဲန့ၣ် စုဆါသွံၣ်လီၤပှီၤယူၤယံလီၤ, ထိၣ်ဖးဒိၣ်ဘ့ၣ်န့ၣ် စုမဲာ်တၢ်စူၤဂီၤန့ၣ်နီၤ, ပှၤ အဝဲက့ၤထီၣ် ကဲတက့ၢ်တက့ၢ်နီၤ, ပှၤမ့ၢ်ဖးဆံးန့ၣ် ဟဲက့ၤလီၤဟဲက့ၤလီၤဝဲနးနးကကျၢၤလၢကပၤလိၤန့ၣ်, ဟဲက့ၤလီၤဟဲက့ၤလီၤ တဂ့ၤလီၤဒီးတိၢ်နီၣ်သးဖျီၣ်တဲဝဲ, ကြဲးညီ မၤသးယီၤတဲဝဲ, မၤသးယီၤလီၤတဲဝဲ ဘျီညါဒ်သိးနၤလံယၤတၢ်တဲအီၤ ဖးကြဲး တၢ်ကြဲးဒ်သိးနၤလံတၢ်တဲအီၤ, ပှၤ မ့ၢ်န့ၣ်ပဟဲက့ၤတခီတဲဝဲဒၣ်, ပှၤတဘျီန့ၣ် ဝဲသ့ၣ်သ့ၣ်စၢၤန့ၣ် ဟဲက့ၤညါကပံာ်ကပၢ် ကပံာ်ကပၢ် ကပံာ်ကပၢ်နၤ ဟဲက့ၤက့ၤမုၢ်ဘၣ်လီၤလီၤတုၤလီၤဖဲတဝီခိၣ်ထီၣ်နီၤ, ဟဲက့ၤတုၤဖဲတံၤနိဟံၣ်မဲာ်ညါလီၤ ဝ့ၢ်တံၤနိကွၢ်လၢဝံၤဒီး, ဝ့ၢ်ဖိမုၣ်နီၤ, ဖိမုၣ်နီၤ ဟဲလၢကၠိ ဟဲလၢကၠိတဲဝဲ, ပှၤတဘျီန့ၣ် ဖိမုၣ်န့ၣ် ဟဲထီၣ်လီၤ ထံၣ်ဝဲဒၣ် အဝဲဒၣ်မိၤဆိသၢန့ၣ် ပှၤဘၣ်ဒိဘၣ်ထံးန့ၣ် ပှဲၤဒီးစုတနီၤခီၣ်တနီၤတၢ်နီၣ်ဖဲဝဲဒီး ဘၣ်လီၤကၠီသၢန့ၣ် တၢ်ဘၣ်နီၤလီၤဒိပၢ်, ကးက့ၣ်ကးကိၢ်ရ့ဘၣ်တဲ အံၤလဲၤတဲကျၢတဝီသးပှၢ်န့ၣ် မ့ၢ်ဟဲကိးလီၤကသံၣ်သရၣ်ဖဲန့ၣ်တၢ်တဲ, ပှၤတၢ်တၢ်ဖိဒိၣ်ဟဲကထီၣ်ဟံၣ်ပူၤ ဟဲကထီၣ်ဟံၣ်ပူၤတဲဝဲ, ပှၤတဘျီန့ၣ် ဝဲသ့ၣ်သ့ၣ်သၢန့ၣ် က့ၤထီၣ်ဝဲဟံၣ်ပူၤန့ၣ်နီၤ, တဘျီဒ်နီၣ်ဖဲဝဲန့ၣ် တဲကျၢတဝီသးပှၢ်, ဒီးဝဲဒၣ်ကသံၣ်သရၣ်ဘ့ဒီဖဲနီၤ, ပှၤဒူပတဝီဟဲကွၢ်တၢ်ဒီဒူၣ်ထၢဒီး ပှ့ၤဝဲကွၢ်ဒီးဖိဒိၣ်သွံၣ်လီၤပှီၤယုၢ်စ့ၢ်ကီးနီၤ မူပျၢ်မူပျ့ၤနီၤ, ပှၤမ့ၢ်ကသံၣ်သရၣ်ဟဲတုၤနီၤ ပှၤတီအိၣ်လီၤဝဲသ့ၣ်ဂံၢ်ဝၣ်ဘိနီၤ တီအိၣ်လီၤဝဲ တီအိၣ်လီၤဝဲ ပဲာ်လီၤဝဲတၢ်ပူၤလီၢ်ခိၣ်နီၤ ခိၣ်နီၤ ပဲာ်ပဲာ်ပဲာ်လၢကွၢ်ထွဲပျီအဲၣ်ဝဲပျီဝဲလၢကသံၣ်အထံန့ၣ်နီၤ, အိၣ်ဖဲန့ၣ်ခံသီသီသီ ပှၤတၢ်ကိညၢ်လီၤခုၣ်လီၤကဘၣ်လီၤဖးဒိၣ်လံနီၤ ကိညၢ်လီၤဖးဒိၣ်လံ ပှၤတဘျီန့ၣ်တဲပျးဝဲတၢ်ဂ့ၢ်တၢ်ကျိၤန့ၣ်နီၤ, တဲပျးဝဲတၢ်ဂ့ၢ်တၢ်ကျိၤတဆီဘၣ်ဆီဆီဘၣ်ဆီနီၤ ဝ့ၢ်ဝဲဒူဖိတဝီဖိတဝီသးပှၢ်မဲာ်ချံကျိၣ်လၢာ်ဒီး အိၣ်ဒီးဖဲန့ၣ်ခံသီသီသီ ပၢၢ်တုၤလၢထီၣ်ဘးလၢနွံနွံဘျဲၣ်လီၤဒီး အတၢ်ပူၤလီၢ်န့ၣ်ဘျါယဲၢ်နၤနီၤ, တၢ်ပူၤလီၢ်ဘျါလီၤဒီး အဝဲသ့ၣ်န့ၣ် လဲၤနဲၣ်ပျးဝဲဒၣ်ပှၤဒူဖိတဝီဖိလၢထိၣ်ဖးဒိၣ်ခံဘ့ၣ်န့ၣ်အကၠိနီၤ, ဝ့ၢ်ပှၤဒူဖိတဝီဖိလဲၤကွၢ်တထံၣ်န့ၣ်နီၤ, တနီၤနီၤန့ၣ်ပှၤ ကွၢ်ဒ်ဃုမၤစၢၤဖုနီၤ ထိၣ်ဒီးဒိၣ်ဒိၣ်မးဒီးဘၢဘၢအံၤနီၤ, တဲအပိၢ်စၢ်န့ၣ်မးဒီး ဒိၣ်ဒိၣ်ဒိၣ်အတဒိၣ်အန့ၣ် ပၢၢ်တုၤလၢကဆီဖိန့ၣ် ကၠီထီၣ်ဝဲလဲၤဖှံဖှံလဲၣ်တၢ်တဲဝဲဒၣ်နီၤ, ထိၣ်ဖးဒိၣ်လၢညါန့ၣ်အိၣ်မးနီၤ, တမ့ၢ်လၢပှၤတဲပိၢ်တၢ်ပှၤတဲကြီတၢ်ဘၣ်နီၤ, တၢ်မၤဒုး တၢ်ဒ်နနၤဂ့ၤတနၤဂ့ၤ ဒိးသန့ၤသးလၢနကစၢ်လီၤနၤနီၤ တဘျီဒီးအဝဲသ့ၣ်န့ၣ်ဟဲက့ၤန့ၣ်နီၤ, ဟဲက့ၤတုၤလီၤဒီး မ့ၢ်ဖးကညီဖးတၢ်ကြဲးဖးဆံးအီၤဒီး အဝဲသ့ၣ်သ့ၣ်စၢၤန့ၣ်ဒီး အတၢ်ဖံးတၢ်မၤဒ်ဝံၤလံနီၤ, အံၤဒ်ကဘၣ်က့ၤဒီးလၢကစၢ်ဒူကစၢ်တဝီလီၤနီၤ, တဘျီန့ၣ် အဝဲသ့ၣ်သ့ၣ်စၢၤန့ၣ်နီၤ ခဲတဲကတီၢ်တၢ်ဖိတၢ်လံၤတၢ်ပိာ်မၤဖိကူကၤလီၤ ဘူးလၢကဟဲက့ၤလီၤဒီး ပှၤဖါတံၢ်တံၤနိန့ၣ်နီၤ တၢ်တဲအီၤ ဝဲကြဲးဝဲဆ့း အဝဲအိၣ်ခိးကၠိဖိဒ်တဲ, အဃိန့ၣ် ဖါတံၢ်ဒီး တၢ်ကတိၤအဲၣ်ဒိးတဲသကိးတၢ်လၢ အဝဲဒၣ်သးဖိဒိၣ်ခွါဖးကညီတစဲးဖိ ဒ်ဝဲဒၣ်မ့ၢ်ဝံသးစူၤတၢ်တဲအီၤ, အဝဲသ့ၣ်ခဲန့ၣ် နၢ်ပၢၢ်လီၤ တၢ်မ့ၢ်ဖးတၢ်ကြဲးလၢကွဲဒီးဖးဆံးန့ၣ် ကဲဆ့း ဘၣ်ဟးလဲၤကွၢ်ဆူခံလံန့ၣ်တပၢၢ် ဟးလဲၤကွၢ်ကစၢၢ်ကလိထီၣ် အဝဲဒၣ်ထိၣ်ဖိလံၣ်ဖိ ဖးဖိမနၤဖိသ့ၣ်တၢ်တဲအီၤ, ပှၤအဝဲသ့ၣ်ခဲန့ၣ် ကွဲသးလီၤလဲၤထီၣ်ဖဲဟံၣ်ခိၣ်ဟံၣ်ဃၢၤ ဟးလူၤစၢ်ကွၢ်တၢ်ဃဲဃဲဃဲနၤနီၤ, ဒီးတၢ်တဲအီၤဖါတံၢ်နီၤ ဖးကညီတဲအီၤဒီးဖါတံၢ် ဘၣ်မံမံၤအီၤတဲဝဲ ပှၤဒီးပှၤဖါတံၢ်ကတဲဒီး ကိးသူၣ်ကိးသးအါတိၢ်အါနၢ်ဘၣ်နၤယဲၢ်နၤဒ်တဲ, တဘၣ်နီတမံၤဘၣ်တဲ တံၤတဲတခီဘၣ်နီတမံၤဘၣ်, ပှၤတမ့ၢ်ဘၣ်တံၤတဲ, နသးဖိမုၣ်န့ၣ် သးကွၢ်လၢမးဒီးတၢ်အိၣ်သးဝဲဒီးလီၤဃာ်လၢတၢ်ကအဲၣ်ဘၣ်နၤ တၢ်ဒီးတံၤတဲ, ပှၤအဃိန့ၣ်ဒီး သးဖိမုၣ်တဂၤဒီး သးမ့ၢ်ဘၣ်တဲတီတီနီၤဒ်န့ၣ် လၢညါလံၤလံၤန့ၣ် အတၢ်တဟးကွၢ်အပိာ်ခွါတအိၣ်နီတဂၤယံၤဘၣ်နီၤ, မ့ၢ်ဒူဖိတဝီပူၤန့ၣ်နီၤ ပဝဲဒၣ်ပှၤပိာ်ခွါလၢ ပဝဲဒၣ်ဖိသၣ်ခွါသ့ၣ်တဖၣ်န့ၣ် တၢ်ဟဲကအဲၣ်အီၤအိၣ်ယံၤဒၣ်ဝဲဒၣ် အတၢ်တကနၣ်ဃုာ်ဒံးဘၣ်, ဘၣ်ဆၣ်သနာ်က့ ထီၣ်ထီလၢနၤဒီးပှၤ ကွၢ်သးကွၢ်လၢပအိၣ်ဒံးဘၣ်တၢ်ကအဲၣ်ဘၣ်နၤဒ်တဲနီၤ, အဃိန့ၣ်ဒီး မ့ၢ်ဆိကမိၣ်ဆိကမးနီတမံၤတဂ့ၤနီၤ, တံၤဒ်မ့ၢ်ဘၣ်ဟ့ၣ်လီၤနၤ တံၤဟ့ၣ်လီၤနၤကဲလီၤတၢ်တဲအီၤ, အဃိန့ၣ် နက့ၤအံးထွဲကွၢ်ထွဲအီၤန့ၣ် တၢ်တဲအီၤပာ်ဒီးဟံၣ်ဖိဃီဖိန့ၣ်နီၤ, တဘျီဒီးပှၤနီၤ ဖးကညီန့ၣ် ဖုမၤဆဲးဖိဒီး ဖးကညီတဲ တဲဖါတံၢ်နီၤ သးမ့ၢ်ဘၣ်တဲနၤလၢဒ်ပှၤ သးဘၣ်စံးဘျုးနၤဒိၣ်မးနီၤ, ဘၣ်ဃးနတၢ်သူၣ်အိၣ်သးအိၣ်နီၤ နစံးသနာ် ဘၣ်ဃးနတၢ်နာ်အီၣ်သးန့ၣ် တဲဝဲဒၣ်, ဘၣ်ဆၣ်သနာ်က့ဒ်သးတူၢ်လိာ်ဝဲဒၣ်တသ့ဘၣ်, ဘၣ်မနုၤဃိသးဝဲဒၣ်အံၤ သးမ့ၢ်တဲလိၤလိၤန့ၣ် သးဝဲဒၣ်န့ၣ် သးမုာ်လၢပှၢ်ပူၤလၢခံသီပှၤသီကျါလီၤ တၢ်တဲအီၤ, အဃိန့ၣ်ဒီး နဝဲဒၣ်နီၢ်ဖဲဝါမ့ၢ်လဲၤအိၣ်လၢသးဒီး သးကအံးထွဲကွၢ်ထွဲတလၢပှဲၤဒ်သိးနကွၢ်ထွဲဘၣ်, ဘၣ်မနုၤသးတအိၣ်လၢဟံၣ်လၢဃီကကျိဘၣ်, အဃိန့ၣ်ဝံသးစူၤ နၢ်ပၢၢ်ဘၣ်သးယဲနီၤ, တဘျီဒီးဖါတံၢ်တံၤနီၢ်န့ၣ် မ့ၢ်မးသးနၢ်ပၢၢ်လီၤ သးသ့ၣ်ညါလၢဝဲဒၣ် တမၤဃီန့ၣ်မ့ၢ်မး ဘၣ်ဆၣ်သနာ်က့သးအဲၣ်ဒိးနၢ်ဟူလၢနကစၢ်တၢ်ခိၣ်လီၤမး တၢ်တဲအီၤ, အဃိန့ၣ်သးကတဲကျၢၤသးဖိမုၣ်နီၢ်ဝဲတဲဝဲ လိၣ်ကိၢ်လိၣ်ဂီၤတဂ့ၤ, ဒီးဒုးနီၢ်ဖဲဝါန့ၣ် အိၣ်လၢတၢ်ကတီၢ်ထဲန့ၣ် ပၢ်ဧၢ တဲဝဲဒၣ် လိၣ်ဘၣ်နီတမံၤဘၣ် တဲဝဲဒၣ်, သးနၢ်ဟူခဲလၢာ်လီၤ တဲဝဲဒၣ်, သးနၢ်ပၢၢ်လီၤ တဲဝဲဒၣ်. အဃိန့ၣ်ဒီး အဝဲအဂၤန့ၣ် တဘၣ်နီတမံၤဘၣ် တဲဝဲဒၣ်, သးတဆိကမိၣ်ဆိကမးနီတမံၤဘၣ်. အဃိန့ၣ် သးဒုး သးအဲၣ်ဒိးလၢကၠီကညီန့ၣ်နီၤ တထံၣ်သးလၢအအၢသီသီတဂ့ၤ, တၢ်တဲဆိကမိၣ်ကမၣ်သးနီတမံၤတဂ့ၤန့ၣ်ဘၣ်လီၤ တၢ်တဲအီၤ. တဘျီဒီး ဖါကညီန့ၣ် တဲဝဲဒၣ် နီၢ်ဖဲဝါန့ၣ်နီၤ, ဒ့မုၣ်ဒီး ကၠီဒုး သးဆိကမိၣ်ဆိကမးတထံၣ်နၤလၢအအၢအၢသီသီနီတမံၤဘၣ်, ကၠီန့ၣ် ဘၣ်စံးဘျုးစံးဖှိၣ်နၤတၢ်ဟီနီၤ, လၢနသူၣ်အိၣ်သးအိၣ်ကၠီန့ၣ် တဲဝဲဒၣ်. ဘၣ်ဆၣ်သနာ်က့ ကၠီဒုးနီၤ အိၣ်လၢမုာ်လၢပှၢ်ကျါမနုၤကျါနီၤ, အံၤဒုးသးအံးခွဲးထွဲကွၢ်ထွဲနၤလၢပှဲၤဒီးနတပၢ်ဘၣ် တၢ်တဲအီၤ. တဘျီဒီး မ့မ့ၢ်လၢဝဲဒၣ်နီၢ်ဖဲဝါတဲ ကၠီဒီးဘၣ်နီတမံၤဘၣ် တဲဝဲနီၤ. အဃိန့ၣ် စးထီၣ်မ့ၢ်နဟဲနုာ်လီၤဖဲ သးဟံၣ်သးဃီန့ၣ်နီၤ သးတူၢ်ဘၣ်ဒီး သးသူၣ်ဖှံသးဖှံနီၤ, သးမ့ၢ်ဘၣ်တဲကဲတၢ်ဆၢကတီၢ်လၢဖုၣ်ဖုၣ်ကိာ်ဖိနာ်က့သ့ၣ်န့ၣ် သးသးမုာ်ထီဘိလီၤမး တၢ်တဲအီၤ. အန့ၣ် တဲသကိးတကၠိၢ်ဖိလီၤဒီး ဖါထးကျဲဖါဆ့ၣ်န့ၣ် ဟဲက့ၤယလီၤနၤနီၤ, ဟဲက့ၤတုၤလီၤဒီး ပှၤတၢ်တဲအီၤကဲ မံၤမ့ၢ်တဲတဲဒ့မုၣ်နီၤ ဖါတံၢ်ဧၢ, တဲအီၤဒ်ကက့ၤဒီးဆိတပဲာ်ဒီး တၢ်တဲအီၤ. ဘျီဒီးတံၤနိတဲအီၤဒီး ပဒိၣ် တၢ်ဖါတံၢ်ဘၣ်က့ၤဆှၢနၤယၤ, ဘၣ်နီတမံၤဘၣ်တံၢ်, အဝဲပက့ၤဟးလိာ်ကွဲလၢကျဲဒီးတပဲာ်ဒီး တၢ်တဲအီၤ ဘၣ်နီတမံၤဘၣ်, တမ့ၢ်တၢ်ယံာ်ဒီးတနံၤမုၢ်လီၤ တၢ်တဲအီၤ. ပှၤတဘျီဒီး အဝဲသ့ၣ်န့ၣ် ဟဲက့ၤလၢဒူဖိတဝီဖိတဖှဲးန့ၣ်နီၤ, ဒူဖိတဝီသးပှၢ်န့ၣ် ဒူဝဲတကပၤန့ၣ် တၢ်ကက့ၤဆှၢလၢအဝဲပှၢ်ကတီၢ်ထံးန့ၣ်နီၤ. မ့မ့ၢ် ပှၤဒူဖိတဝီဖိလၢတဝီသးပှၢ်က့ၤဆှၢတုၤဖဲပှၢ်ကတီၢ်ထံးလီၤ ပှၤဝဲစံးဘျုးစံးဖှိၣ်ပှၤသ့ၣ်သ့ၣ်သၢဂၤန့ၣ်နီၤ. တဘျီဝဲသ့ၣ်သ့ၣ်သၢဂၤန့ၣ် ဟဲက့ၤနီၤ, ဟဲက့ၤ ဟဲက့ၤ ဟဲက့ၤလၢကျဲန့ၣ်နီၤ. မ့မ့ၢ်ပဝဲဒၣ်ဖါကညီတဲပၠးဝဲဒၣ်တၢ်ဂ့ၢ်တၢ်ကျိၤလၢအဝဲနီၢ်ဖဲဝါ တၢ်ဂ့ၢ်တၢ်ကျိၤန့ၣ်နီၤ. တဘျီဒီး ဖါတၢ်ကျဲတဲအပှၤကျဲ တၢ်စိကၠီဝဲဒီး တၢ်ခွဲးတၢ်ယာ်ဒီးတဘျီလီၤဒီး တဲဝဲသးကွၢ်လၢအပိၢ်စၢ်န့ၣ် နီၢ်ဖဲဝါဒီးတမ့ၢ်ဝဲဒၣ် မ့ၢ်မုၣ်ကနီၤလၢဝဲသူၣ်ဂ့ၤသးဝါတဂၤလၢခုလၢစါလီၤမၢ် တဲဝဲဒၣ် တမ့ၢ်မုၣ်ကနီၤလၢနါစိၤယုၢ်ဘၣ်မၢ် တၢ်တဲအီၤ, နတမၤဝဲဒီးစိဝဲသ့ တၢ်တဲအီၤ. မ့ၢ်ဖါဆံးတဲအၢဒီးညီ ပှၤတၢ်ခွဲးတၢ်ယာ်ဟဲတုၤအိၣ်နၤတဘျီယံလီၤ, ခံဘျီတဘျီဒီးဘၣ်ဒီးတအိၣ်ဘၣ် တဲဝဲဒၣ် နတမၤဝဲဒီးဘၣ်မနုၤဃိဆိကမိၣ်ဆိကမးယလဲၣ် တၢ်တဲအီၤ. ပှၤတဲဝဲဒၣ် သးမ့ၢ်ဘၣ်တဲနသုတီတီဒီး ပှၤသးဝဲဒၣ်ဒီး သးပာ်တ့ၢ်နသုတသ့ဘၣ်မၢ်နီၤ. သးမ့ၢ်အိၣ်တီၢ်ဖဲန့ၣ်ဒီး သးပာ်တ့ၢ်နသုခံဂၤဒီး ဘၣ်မနုၤသုဘၣ်ဟးက့ၤလၢခံသီပှၤသီကျါခံဂၤလီၤ. အဃိဒီး အတပှဲၤထီၣ်ဝဲဒၣ်မိၤဆိသၢဂၤတၢ်လဲၤခီဖျိဘၣ်မၢ်နီၤ တဲဝဲဒၣ်. အဝဲသ့ၣ်ကနၣ်ဃီ မ့မ့ၢ် မ့မ့ၢ် ဖါတၢ်ကျဲဒၣ် မ့ၢ်ဒၣ်ကဲ မ့မ့ၢ်ပက့ၤကရီတၢ်တဲအီၤ, ဘၣ်သးက့ၤ အီၣ်ဝဲဒၣ်ဖါတံၢ် အဝဲဒၣ်ဖါတံၢ်မံ အဝဲဒၣ်ဖုမံ အသ့ၣ်ဒီးအလ့ပ့ၤသ့ၣ်တဖၣ်န့ၣ် ကဲကဲက့ၤတခီတၢ်တဲအီၤ. ပှၤတဘျီန့ၣ် အဝဲသ့ၣ်န့ၣ် ဟဲက့ၤကဒါန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်နၤနီၤ ဘၣ်ဃးဒီးမိၤဆိသၢဂၤအဂ့ၢ်နီၤ အဝဲလ့ၤခံဘ့ၣ်တဘ့ၣ်အကူတၢနီၤ အကူတၢဒီး ပကမၤပတုာ်ဆိဘၣ်စၢၤဖဲတစဲးဖိနၤနီၤ. အဃိန့ၣ် တၢ်တနံၤညါမ့ၢ်တဲလီၤတိၢ်လီၤတဲနီၤ တၢ်ခိၣ်မ့ၢ်ယီၣ် မ့ၢ်ကမူၤကမၣ်မ့ၢ်အိၣ်ဒီးဝံသးစူၤနီၤ ဘၣ်မနုၤဖါကညီဖါတၢ်ကျဲဖါဆံးအီၤဒီး တကိးဘၣ်အမံၤဘၣ်ယံာ်လံနီၤ အိၣ်ဒီးတၢ်ခိၣ်ကယီတကိး အဃိန့ၣ် တၢ်လၢတၢ်သ့ၣ်တဖၣ်အံၤဒီး ကနၣ်ဒီး တဘၣ်လိၣ်နၤဘၣ် ကနၣ်မုာ်နၢ်အီၤကဲလံ တၢ်တဲသ့ၣ်တဖၣ်ဒီး နီၢ်ကီၢ်နီၢ်ကီၢ်ဒီး ဝဲပတသ့ၣ်ညါယဲၢ်ဘၣ်နီၤ ကနၣ်မုာ်နၢ်လီၤမး တၢ်ဂ့ၢ်တၢ်ဖံးတၢ်မၤတအိၣ်ဒီး ကနၣ်လၢတၢ်ကစီၣ်လဲၣ်လဲၣ်ဒီး ပှၤသူၣ်တမုာ်သးတမုာ်ဒီး မၤစၢၤတဘၣ်ဘၣ်နီၤ. အဃိန့ၣ် ပတၢ်ဆၢကတီၢ်လၢာ်လံ တၢ်တဟါညါပကမၤကတၢၢ်ဘၣ်ယဲၢ်ပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.